ဂီၤနံၤဟါလၢအဂ့ၤ ခိၣ်နၢ်သရၣ်သမါ ဖိမုၣ်ဖိခွါ မုၣ်ကမဲဖိဃဲ တံၤသကိးပှၤလၢယအဲၣ်ယွၤဆိၣ်ဂ့ၤသုကိးဂၤဒဲးနီၤ. ဆၢဆၢဝါသု ဂီၤနံၤဟါလၢအဂ့ၤလီၤ ထံၣ်ဘၣ်သုသီတနံၤသးခုကဒီးလံ. ကစၢ်ယွၤပာ်မူကဒီးပှၤသီတနံၤ တံၤဖိသကိးဖိသ့ၣ်တဖၣ် ပကအိၣ်မူတနံၤတနံၤ တမ့ၢ်တၢ်ညီဘၣ်တဲနၤ. အဝဲန့ၣ်နီၢ်သးခိၣ်နၢ်သရၣ်ဒိၣ်သမါထီသ့ၣ်တဖၣ် တဲပၠးပှၤမၤမးလီၤ. အဃိတုၤမ့ၢ်ပညါပှၤဒီးပညါအိၣ်ဒီး ပသ့ၣ်ညါဆၢက့ၤ မုၢ်နံၤတနံၤတနံၤအဘျုးအဖှိၣ် တလံၤလၢပကသးထီၣ် ကသးလီၤအဘျုးအဖှိၣ် တၢ်အီၣ်တၢ်အီ တၢ်စံးတၢ်ကတိၤ တၢ်ထံၣ်တၢ်သ့ၣ်ညါနၢ်ပၢၢ် တၢ်လဲၤတၢ်က့ၤခဲလၢာ်န့ၣ် အိၣ်ဒီးအလုၢ်အပှ့ၤခဲလၢာ်န့ၣ် ပသ့ၣ်ညါက့ၤလၢခံ. အဃိန့ၣ် အဲၣ်ဒိးစံးကဒီးကစၢ် ပှၤလၢအဟ့ၣ်ပှၤကလံၤ ပှၤလၢအဟ့ၣ်ပှၤတၢ်အီၣ်တၢ်အီ တၢ်စံးတၢ်ကတိၤ တၢ်ဆိကမိၣ် တၢ်ထံၣ်တၢ်သ့ၣ်ညါနၢ်ပၢၢ်အကစၢ်တဂၤန့ၣ် ပဘၣ်တဲအီၤလၢတၢ်ဘျုး တၢ်ဘျုး တၢ်ဘျုးကိးဆၢကတီၢ်, ပဘၣ်တိၤအီၤဒီးတၢ်ဘျုး ဆၢထၢၣ်အီၤဒီးတၢ်ဘျုး ဆ့ၣ်နီၤအီၤဒီးတၢ်ဘျုး ပဘၣ်တဲတၢ်ဘျုးတဘိယူၢ်ဃီလီၤ. မ့ၢ်အဝဲမ့ၢ်ဝဲဒၣ်တၢ်မူကစၢ်ဒီးတၢ်ဘျုးကစၢ်အဃိသတးန့ၣ်လီၤ. ခဲအံၤ ပကလဲၤကဒီးလၢ တၢ်အဂၤတခါ ဖဲပအိၣ်မူဟီၣ်ခိၣ်ချၢ ပဘျးကဲဒီးဟီၣ်ခိၣ်, ပဘျးကဲဒီးဟီၣ်ခိၣ်ဒီး ပဘၣ်တဲဟီၣ်ခိၣ်အဂ့ၢ်လီၤ. ပဘျးကဲဒီးထံရူၢ်ကီၢ်သဲး ပအိၣ်လၢ ကညီကီၢ်ဒီး ပဘၣ်တဲကညီကီၢ်အဂ့ၢ်လီၤ. ဒီးပဘျးကဲဒီး ခိၣ်နၢ်တၢ်တီခိၣ်ရိၣ်မဲ ပှၤလၢအဘျးကဲပှၤလၢအလၢ အဝဲန့ၣ် politics ဒီး လၢထံရူၢ်ကီၢ်သဲးဒီး ပကဘၣ်တဲ politics လီၤ. အဃိန့ၣ် ခဲအံၤန့ၣ် ယထံၣ်ဝဲဒၣ်ပှၤပာ်လီၤလံာ်တဘျုးဘ့ၣ်လၢ KNU အတၢ်လဲၤကျဲ KNU အတၢ်ဖံးတၢ်မၤ ဒီး အဝဲသ့ၣ်တဖၣ်မၤတၢ်အက့ၢ်အဂီၤ ပတသ့ၣ်ညါထွဲ ပှၤတသ့ၣ်ညါထွဲ တမုၢ်ကီၢ်တနီၤတသ့ၣ်ညါထွဲ ဘၣ်ဆၣ်န့ၣ် ဆၢကတီၢ်ခဲအံၤ ဖဲပှၤကမၤဂ့ၤတၢ်ဃုထၢ ပှၤကမၤဃုထၢဒီးခိၣ်နၢ်ဘျီချီဒီး ခီပညီန့ၣ် ကဒဲကဒဲဧါ ပကတဲ ကဒဲကဒဲတသးမံလိာ်သးပာ်ဖျါထီၣ်က့ၤ ခီပညီန့ၣ် ပှၤဒိၣ်အံၤန့ၣ် အပူၤကွံာ်ခဲဒၣ် အခ့အိၣ်ဒံးခဲဒံး ပှၤပာ်ဘူးမး ခဲအံၤဒီး ခဲကမ့ၢ်တၢ်ဃုထၢထီၣ်က့ၤ ခိၣ်နၢ်သီအဃိန့ၣ်ဒီး တၢ်မၤဖျါထီၣ်က့ၤတၢ် အဃိန့ၣ် အဖျါဝဲအဒိဒ်သိး ပှၤဝဲအံၤနကြၢးဟ့ၣ်ဒံးအမဲဧါ, ပှၤဝဲအံၤနကြၢးဃုထၢဒံးအီၤလၢခိၣ်နၢ်, ပှၤဝဲအံၤနကြၢးဃုထၢဒံးအီၤလၢ ကရၢခိၣ်လီၤ, ပှၤဝဲအံၤနကြၢးပာ်ဒံးအီၤလၢ KNU တၢ်ပၢဝါန့ၣ် ပ ဖျါထီၣ်ဝဲလၢလံာ်တကျါန့ၣ်အဖီခိၣ်. အဃိန့ၣ် ခဲအံၤန့ၣ် ယအဲၣ်ဒိးတဲန့ၣ် ခိၣ်နၢ်စှၤဂၤလၢသုအကတိၤတ့ၢ်ဒၣ် သုက့ၤဆိကမိၣ်ကမှံဘၣ်. ခိၣ်နၢ်တဒူၣ်အံၤ တၢ်ကတိၤလၢမတၤကတိၤညီနုၢ်န့ၣ် ခိၣ်နၢ်တဒူၣ်အံၤ လံၣ်အီၣ်ထံဖိကီၢ်ဖိအါတလၢလံ. ခိၣ်နၢ်တဒူၣ်အံၤ မၤဘၣ်ဒိထံဖိကီၢ်ဖိအသးအါတလၢလံ. ပှၤလၢအခးသံပယီၤ အးလီၤက့ၤဆူပယီၤစုပူၤ, မၤန့ၢ်ပယီၤကျိ က့ၤဟ့ၣ်ပယီၤကျိ, ဒီး ပှၤလၢအထီဒါသုးမီၤစိရိၤတဲာ်တဲာ် ဘၣ်တၢ်ထုးအမူဒါလီၢ်လၤ တစှၤဂၤန့ၣ် အဂၤ 20 30 ဘၣ် အဒ်န့ၣ်ကန့ၣ်, တၢ်အိၣ်သးမၤသးကန့ၣ်အဃိန့ၣ်န့ၣ် တၢ်ကတိၤသိၣ်ထီၣ်ဝဲဒၣ်လၢ တၢ်တဃူတဖိးအိၣ်ထီၣ်, ဒီးတၢ်လီၤမုၢ်လီၤဖးအိၣ်ထီၣ်, နန့ၣ်ပှၤတထံၣ်အခိၣ်မံခိၣ်မဲလၢအဂ့ၢ်အကျိၤလီၤတံၢ်လီၤဆဲး, ဘၣ်ဆၣ်န့ၣ် ဆၢကတီၢ်ခဲအံၤဖျါထီၣ်က့ၤဝဲကယီကယီကယီ, ဒီးပှၤကူၣ်ဘၣ်ကူၣ်သ့ ပှၤလၢအနၢ်ပၢၢ်တၢ်သ့ၣ်တဖၣ်န့ၣ်န့ၣ် ခီပညီတဘျီခါမ့ၢ်တဲကမၣ်ဒ်လဲၣ်န့ၣ် ခဲန့ၣ်ပထံၣ်ဘၣ်လၢတၢ်အိၣ်သးန့ၣ် အဝဲက့ၤကးကဒါက့ၤအခိၣ်လၢ တၢ်မ့ၢ်တၢ်တီတကပၤအါလီၤ. တၢ်မ့ၢ်တၢ်တီတကပၤဒီး ယဲယသးအုးသးတကဲးဒိၣ်မးတခါလၢ အဝဲန့ၣ် ကရၢမိၢ်ပှၢ်တၢ်လဲၤကျဲ, ကရၢမိၢ်ပှၢ်တၢ်လဲၤကျဲန့ၣ် ယသးကဲးဒိၣ်မးတခါလၢ မၤတၢ်ပၢၢ်ဆၢနံၣ် 70 အတကိး 74 နံၣ်တကိးန့ၣ် လၢခံကတၢၢ်ပမ့ၢ်ဘၣ်ကဲ mafia န့ၣ် ပကမၤဒ်လဲၣ်. လၢပှၤစှၤဂၤတၢ်ဖံးတၢ်မၤအဃိ ပကမၤဒ်လဲၣ်. အဃိန့ၣ် ယဲယသးတကဲးန့ၣ်ဒ်အံၤ, အပှၤစှၤဂၤလၢအဝဲဒၣ်လၢ KNU တၢ်တီခိၣ်ရိၣ်မဲအပူၤ ဒီးတီခိၣ်ရိၣ်မဲဝဲဒၣ်အပှၤကလုာ် ဒီးမ့ၢ်မၤဝဲတၢ်မၤဝဲအံၤသၢဖျၢၣ်ဒီးမ့ၢ်ကဲထီၣ် mafia န့ၣ် KNLA မ့ၢ် KNDO မ့ၢ်အိၣ်လၢအဖီလာ်န့ၣ် အကဲထီၣ် mafia သုးမုၢ်ဒိၣ်ခဲလၢာ်လီၤ. Automatic န့ၣ် ပှၤကယါအီၤလီၤ. ပှၤကယါနၤမးန့ၣ် တမ့ၢ်ပှၤယါနၤလၢပယီၤတဖု ပှၤကယါနၤလၢဟီၣ်ခိၣ်, ပှၤဟဲယါနၤကၠီၣ်တဲာ်ဒီး ဟဲယါနၤထံဂၤကီၢ် ဟဲယါနၤနဲၣ်ပြိ အဃိန့ၣ် မ့ၢ်တၢ်ဘၣ်ယိၣ်တခါ, နကဲထီၣ်သးတသ့ဘၣ်ဒီး ပတဲသ့က့ၤ, နတကဲထီၣ်ဘၣ်ဒီး ဆိကမိၣ်တဂ့ၤ, ယအဲၣ်ဒိးတဲန့ၣ်. ဘၣ်မနုၤလဲၣ်န့ၣ် ပ KTLA, ပ KNLA ဒီး KNDO န့ၣ် ဆၢထၢၣ်တ့ၢ်ဒီးကရၢမိၢ်ပှၢ်န့ၣ် နံၣ်ပှဲၤဆံလဲၣ် 70 လဲၣ် ဒီးမံၤတဟးဂီၤသးတဟးဂီၤနီတဘျီဘၣ်. နဆၢကတီၢ်ခဲအံၤန့ၣ် မံၤဟးသီဟးဂီၤလၢ ပှၤကၠီၣ်တဲာ်ပဒိၣ်အပာ်ဖျါထီၣ်တၢ်ကစီၣ်ဒီးထံဂုၤကီၢ်ဂၤလၢအလဲၤလီၤဟံးတၢ်ဘံၣ်တၢ် အလဲၤလီၤဟံး ပတဲဒၣ်အလဲၤလီၤဟံးဝဲဒၣ် လဲၤအီၣ်ဟုၣ်န့ၢ်တၢ်ကစီၣ်, ဒီးလဲၤဝဲဒ်သိးထံဖိကီၢ်ဖိစတၢၣ် နနန့ၣ်လၢထံဂၤကီၢ်န့ၣ် အမ့ၢ်ပှၤဘၣ်မူဘၣ်ဒါဖးဒိၣ်, ဘၣ်ဆၣ်တုၤမ့ၢ်အလဲၤလၢကညီကီၢ်မ့ၢ်ကစီၣ်န့ၣ် အဟးဂ့ၤဒ်သိးလီၤပှၤမုၢ်ဆ့ၣ်မုၢ်ဂီၤ သဒ့ထီ ပှၤဟံးတၢ်ကစီၣ်မုၢ်ဆ့ၣ်မုၢ်ဂီၤ ဟးဒိအီၤ YouTube န့ၣ် ဘၣ်ဆၣ်နာ်က့န့ၣ် ဆိကမိၣ်ဆံးတဂ့ၤ. လၢလီၢ်ခံတပၤန့ၣ် အမ့ၢ်ပှၤဘၣ်မူဘၣ်ဒါဖးဒိၣ်, လၢအလဲၤလၢန့ၣ်န့ၣ် မ့မ့ၢ်န့ၣ် အကမျၢၢ်ဖိတဂၤ ဟးဃ့အီၣ်တၢ်မ့ၢ်ဂ့ၤ ဟးဃုလံာ်လၤတၢ်မ့ၢ်ဂ့ၤ မၤနီၣ်တခါတခါန့ၣ် လၢခံကတၢၢ်ပှၤကျါန့ၣ် ဟ့ၣ်နၤတၢ်ကီတၢ်ခဲသ့ဖးဒိၣ်ကီၢ်ကုလီၤ. အဃိန့ၣ် တၢ်လၢယအဲၣ်ဒိးတဲအီၤန့ၣ်ကအံၤ ပ KNU အတၢ်လဲၤကျဲလၢ 74 နံၣ် တုၤလၢ 75 နံၣ်န့ၣ် ပကဆှၢက့ၤပပှၤကလုာ်လၢတၢ်မၤနၢၤဧါ, ဘၣ်တမ့ၢ်ပကဆှၢက့ၤပပှၤကလုာ်လၢ မံၤဟးဂီၤသးဟးဂီၤ လၤကပီၤဟးဂီၤလၢကဲထီၣ်မၤသံဧါ. တကဲထီၣ်ဘၣ်တသ့ဘၣ်နီၤ. မံၤပိာ်သးတုၤလံနီၤ. ပပှၤကညီဖိလၢဟီၣ်ခိၣ်ချၢ တၢ်ကရၢကရိ 68 ဖုကွဲးထီၣ်ဝံၤလံ တၢ်တဖုတပ့ၤလၢၤဘၣ်. ပှၤတတဲလၢ KNU န့ၣ် တဂ့ၤန့ၣ် ပှၤတတဲနီတဂၤ, ပှၤတဲလၢပှၤလၢအအိၣ် KNU အပူၤ တၢ်တဖုန့ၣ် အတပ့ၤလၢၤဘၣ် ဟးထီၣ်ကွံာ်. သုတဟးထီၣ်ကွံာ်န့ၣ် KNDO ဒီး KNLA န့ၣ် တသ့ၣ်ညါနီတမံၤန့ၣ် လၢခံကတၢၢ်ကကဲထီၣ် mafia အသုးဘျီန့ၣ် ပှၤကယါအီၤ. ယအဲၣ်ဒိးတဲန့ၣ် အဃိန့ၣ် ပမ့ၢ်ဘၣ်ကွၢ်ကဒီးဒ်န့ၣ်တပၤဒီး KTLA ထုးဖးသးန့ၣ် အဂ့ၤဂၤဒီးက့ၤ တၢ်လၢ KTLA ထုးဖးကွံာ်အသးန့ၣ် လ့ၤတက့ၢ် အတဘၣ်ဃးဒီး KNU ဘၣ်ဒီး KNU စ့ၢ်ကီးတဲအီၤလၢ ပှၤတဒူၣ်အံၤမ့ၢ်ဒၣ် တီနံနီၤ ပကတဲလၢတီနံတဲလီၤ တီနံတဲဝဲဒၣ်လၢ ပှၤတဒူၣ်အံၤန့ၣ်မ့ၢ်ဝဲဒၣ်ပှၤလၢအထုးဖးသး ဒီးမ့ၢ်ဝဲဒၣ်သဘိၣ်ဒီးပှၤ မ့ၢ်တဘၣ်ဃူဘၣ်ဃးဒီး KNU ဘၣ်. ဟးရှဲညါ နာ်က့န့ၣ် တၢ်ကတိၤဖိတဖျၢၣ်န့ၣ်န့ၣ် နတဲအညီညီဖိဘၣ်ဆၣ်န့ၣ် နဘၣ်နၢ်ပၢၢ်ပှၤတဒူၣ်မ့ၢ်ဒၣ် ပပှၤကလုာ် ပပှၤကညီ ဒီးဒုးထီဒါသုးမီၤစိရိၤ အတက့ၤဒုးအပှၤကလုာ် မ့မ့ၢ်က့ၤဒုးအပှၤကလုာ်န့ၣ် ပဝဲဖိကညီလၢကီၢ်ချၢန့ၣ် ပကကိးလၢသဘိၣ် ပကကိးပှၤလၢအမၤတၢထီၣ်တၢလီၤ ပကကိးပှၤလၢအမၤပြူထီၣ်တၢ်မၤဟးဂီၤတၢ်လၢကီၢ်သူလ့ၤပူၤ ပကိးသ့ ပတဆီၣ်ထွဲဘၣ် ပတကနၣ်ဃုာ်ဘၣ်. နာ်က့န့ၣ်ခဲအံၤန့ၣ် အဝဲသ့ၣ်ဆၢထၢၣ် လၢသရၣ်ဒိၣ်သမါထီဒီးအိၣ်လၢအလီၢ်ခံ မုၣ်ကမဲဖိဃဲအိၣ်အလီၢ်ခံ ထံဖိကီၢ်ဖိအိၣ်အလီၢ်ခံ ယၤယအိၣ်အလီၢ်ခံ နၤနအိၣ်အလီၢ်ခံ ပှၤအိၣ်လၢအလီၢ်ခံဒီဒူၣ်ဒီထၢအဃိန့ၣ် ဆၢထၢၣ်ဝဲကျၢၤ ဒီးယုၢ်ဝဲအမံၤလၢ KTLA ဒီး KTLA န့ၣ် တကီတခဲဘၣ် မ့ၢ် KTLA မ့ၢ်ဒၣ်ကီၢ်သူလ့ၤသုးမုၢ်ဒိၣ်လီၤ. ယိယိဖိလီၤ. တမ့ၢ်တၢ်ဘူၣ်တၢ်ဘါကရၢဘၣ် တမ့ၢ်တၢ်နီၢ်ခိနီၢ်သးတၢ်နီတမံၤဘၣ် မ့ၢ်ဝဲဒၣ်စၢဖှိၣ်စ့ၢ်ကီးတခါလၢကီၢ်သူလ့ၤသုးမုၢ်ဒိၣ် အသူအိၣ်အဝါအိၣ်အဘီအိၣ်အလၢ်အိၣ်ပူၤဝဲပူၤ ယနၢ်ပၢၢ်ကန့ၣ် လၢယတၢ်နၢ်ပၢၢ်တဂၤ အဃိန့ၣ်ဒီး KTLA ထုးဖးကွံာ်အသးဒီး ဆၢထၢၣ်ရှဲရှဲပျီပျီလၢနမ့ၢ်က့ၤကွၢ်လၢအတၢ်ကမၣ်န့ၣ် တၢ်န့ၣ် အဝဲတဘၣ်ဘျးဒီးတၢ်နီတမံၤဘၣ် လံာ်လၢပှၤထုးထီၣ်သ့ၣ်တဖၣ်တဘၣ်ဘျးဒီးအဝဲသ့ၣ်နီတမံၤဘၣ် တၢ်တဘၣ်ဃးဒီးအဝဲ တတူၢ်လိာ်ဝဲအခါ အခီပညီန့ၣ် ပှၤတတူၢ်လိာ်အဃိန့ၣ် ဘၣ်ဟးထီၣ်ကွံာ်လီၤ. အဃိန့ၣ်တၢ်န့ၣ် အဝဲတဘၣ်ဘျးဒီးမုၢ်ကျိၤဝဲၤကွာ်ဘၣ် ခံ တၢ်တ့ casino တၢ်ဆါပိာ်မုၣ်ပိာ်မၢၤတဘၣ်ဘျးကဲဘၣ် သၢ ပှၤမၤ scammer ဒ်သိးအဝဲပှၤဟး scam အီၤဟုၣ်ပှၤက့ ပှၤအီၣ်ဟုၣ်ဟီၣ်ဘျးဝဲက့ အဝဲတဘၣ်ထွဲဘၣ် တၢ်မၤမူယစ့ဝါ တၢ်မၤမုၢ်ကျိၤဝဲၤကွာ် တၢ်မူၤတၢ်ဘှီးတဘၣ်ထွဲဘၣ် ဘၣ်ထွဲနီတခါဘၣ်. အဝဲဘၣ်ထွဲဒၣ်ထဲ အထံဖိကီၢ်ဖိလၢကီၢ်ချၢကီၢ်ပူၤ ဆီၣ်ထွဲအီၤ လၢတၢ်အီၣ်တၢ်အီမ့ၢ်ဂ့ၤ ဟုသူၣ်သးမ့ၢ်ဂ့ၤ လၢဘုက့ကျ့လိာ်က့ပှ့ၤမ့ၢ်ဂ့ၤ ဒီးတြီဆၢန့ၢ်ပှၤဒုၣ်ဒါသုးမီၤစိရိၤ. အဃိန့ၣ် ပက့ၤထံၣ်လၢအဝဲသ့ၣ်အတၢ်ကမၣ်န့ၣ် clear တၢ်ကမၣ်တအိၣ် very clear တခါ ဒီးဘၣ်သ့ၣ်သ့ၣ် မုၢ်တနံၤ ထံဂၤကီၢ်ဂၤမ့ၢ်ဂ့ၤ တၢ်ဘူၣ်တၢ်ဘါကရၢလၢကီၢ်ဂၤမ့ၢ် ကဆီၣ်ထွဲအါထီၣ်န့ၣ် လီၤတံၢ်လံ. ဒီးအါထီၣ်လီၤ တပှၢ်တၢၢ်လီၤ ပထံၣ်န့ၣ်က့န့ၣ် ပှၤဆီၣ်ထွဲအါထီၣ်အါထီၣ် ပှၤအါထီၣ်အါထီၣ် နကထံၣ်ဘၣ်လီၤဒိဒ်သိး ပုၢ်ဒ့သီခါဟးတနံၤ 4 သီန့ၣ် တကလီၤဘျဲၣ်လၢ တကလီၤခံကလီၤလၢအမဲရကၤ dollar မ့ၢ်တၢ်ညီဘၣ်ဝဲန့ၣ် အဝဲန့ၣ်တၢ်အဲၣ်တၢ်ကွံလီၤ. မ့တမ့ၢ်လၢတၢ်အဲၣ်တၢ်ကွံ တမ့ၢ်တၢ်ညီဘၣ်. အဃိန့ၣ်န့ၣ် KTLA ပာ်ယထံၣ်လၢအဝဲသ့ၣ်န့ၣ် ပူၤဖျဲးဒီးတၢ်ဂ့ၢ်တခါအံၤသ့. မ့မ့ၢ်လၢကရၢမိၢ်ပှၢ်န့ၣ် အတၢ်ဖံးတၢ်မၤလၢအဘၣ်ဃးဒီး mafia တၢ်ဂ့ၢ်တၢ်ကျိၤတၢ်ထီၣ်တၢ်မၤန့ၣ် တၢ်ဟံးတၢ်ဂ့ၢ်တၢ်ကျိၤန့ၣ် တမ့ၢ်မဟါန့ၣ်ဘၣ်. အဝဲသးကလံၣ်န့ၣ် ဒ်သိး ဖါတံၢ်ရီကၠီၣ်က့ၤတဲဝဲဒၣ်လၢ ပတသ့ၣ်ညါ ပလဲၤဆ့ၣ်နီၤ ပှၤမၢပလဲၤဆ့ၣ်နီၤဒီးပလဲၤဆ့ၣ်နီၤ ဒီးပဖးဘၣ် KNU တတိၤအကကျါဖးတဘၣ်. ဒီးနကဲလၢတၢ်ဒီသဒၢဝဲၤကျိၤဒီတဂၤညါဒီး ပှၤကမၢနလဲၤဆ့ၣ်နီၤဖဲန့ၣ်ဒီး ပှၤကဘၣ်ကွဲမုာ်ဝဲနၤလံာ်သု ခီပညီန့ၣ် တၢ်ဝဲအံၤ ပကမၤကါအံၤ ပကအီၣ်ထီၣ်ကါအံၤ ပကပ့ၤအီၤကါအံၤ ပကမၤပှဲၤန့ၢ်ပှဲၤန့ၢ်ကဝဲဒီး ဘၣ်ဆၣ်နာ်က့န့ၣ် တၢ်လံၣ်အီၣ်မူသူကီၢ် တၢ်လံၣ်ကျိၤမဲာ်တၢ် လံၣ်ထံဖိကီၢ်ဖိဒ်သိးသုးခိၣ်ကျၢၢ်နၤ လံၣ်အီၣ်ထံဖိကီၢ်ဖိပှဲၤန့ၢ်ဘၣ်လံ. သုလံၣ်အီၣ်ထံဖိကီၢ်ဖိပှဲၤန့ၢ်ဘၣ်လံ. အဝဲသ့ၣ်န့ၣ်သ့ၣ်ညါဝဲ ဘၣ်မနုၤအဃိခိၣ်နၢ်ဒိၣ်ထီသ့ၣ်တဖၣ် ဘၣ်မနုၤလၢဘၣ်ထုးဖးအသးန့ၣ် အဝဲတၢ်ဂ့ၢ်လၢတၢ်ကိးန့ၣ် အဝဲသ့ၣ်သ့ၣ်ညါထွဲလီၤခံအဃိန့ၣ် အထုးဖး ဒီးအဝဲသ့ၣ်ဟံးန့ၢ်ဝဲဂ့ၢ်ဝီလၢသုးခိၣ်ကျၢၢ်နဒါန့ၣ် အတဒိကနၣ်တၢ်ကလုၢ်အိၣ်တခါလီၤလၢ အလဲၤလၢထံဂၤကီၢ်ဂၤဟ့ၣ်အဖိလံၤသ့ၣ်တဖၣ်လၢတၢ်လၤတၢ်ကပီၤ ဘၣ်ဆၣ်န့ၣ် တၢ်လၤတၢ်ကပီၤကျါန့ၣ် ပကညီတကီၢ်ကညီန့ၣ်ဘၣ်ဟ့ၣ်လိာ်သး မ့ၢ် ကညီတကီၢ်ကညီန့ၣ်ဘၣ်ဟ့ၣ်လီၤတၢ်လၤကပီၤဟ့ၣ်တခီ ဒီးယတသ့ ယတထံၣ်စ့ၢ်ကီး ယဖိလံၤထံဖိကီၢ်ဖိလၢကီၢ်ချၢသ့ၣ်တဖၣ်ဒီး ဟံးတၢ်လီၢ်တၢ်ကျဲနာ်က့ အဟးမၤဒၢးထံဖိကီၢ်ဖိ ဟးမၤတရီတပါထံဖိကီၢ်ဖိတအိၣ်ဘၣ်. မ့ၢ်ဒၣ်ဒ်သိးအဝဲသ့ၣ်ကဟံးဝဲတၢ်လၤကပီၤဖိတခါဒီး မူဒါတခါလၢအဆီၣ်ထွဲက့ၤ ကီၢ်သူလ့ၤသုးမုၢ်ဒိၣ် ဆီၣ်ထွဲက့ၤအထံအကီၢ် တၢ်ကီတၢ်ခဲတၢ်လိၣ်တၢ်လဲၤလီၤ ယနၢ်ပၢၢ်ဒ်န့ၣ် တဘၣ်ဒိဘၣ်ထံးတၢ်နီတမံၤဘၣ်. ကလုာ်ဖဲလဲၣ်တဖုအဲၣ်အပှၤကလုာ်, ကလုာ်ဖဲလဲၣ်တဖုအဲၣ်ဒိးကၤအပှၤကလုာ်ဆ့ကၤလီၤ. ဒ်န့ၣ်အသိးကလုာ်ဖဲလဲၣ်တဖုန့ၣ် အအဲၣ်ဒိးဟံးဒၣ်အပှၤကလုာ်အတၢ်လၤတၢ်ကပီၤဒီး ဒ်န့ၣ်လီၤ. ဝဲပတအဲၣ်တပယီၤန့ၣ် စုန့ၢ်ဝဲဆၣ်ဖျၢၣ်တကယၤပယီၤဆ့ ပတမၤဘၣ်, ပတကွၢ်ပယီၤမးတမုာ် အဆ့ကၤမး တဘၣ်တဲလၢ ဆၣ်လၢတဘၣ်တဲလၢဟံးဒံး အဆ့ကၤမး ယကကၤယကၤမးတဘူၣ်ဘၣ်. အဒ်န့ၣ်အသိးပပှၤကလုာ်ပှၤကညီဖိလၢကီၢ်ချၢသ့ၣ်တဖၣ် အအဲၣ်အပှၤကလုာ်, ကၤအပှၤကလုာ်ဆ့ကၤ, ဟံးအပှၤကလုာ်အတၢ်လၤကပီၤ, တဲကၢအပှၤကလုာ်တၢ်ကီတၢ်ခဲအဃိန့ၣ် ယထံၣ်လၢ တကမၣ်မီၢ် အတမၤဘၣ်ဒိထံကီၢ်တၢ်သိၣ်တၢ်သီ အတမၤဘၣ်ဒိကီၢ်သူလ့ၤလၤကပီၤနီတမံၤဘၣ်. ဘၣ်မနုၤ အတက့ၤဟံးကၠိဟံးကမီၤလၢကီၢ်သူလ့ၤပူၤကံဘၣ်. အတက့ၤပၢသုးက့နွံဘ့ၣ်ကီၢ်ရ့ၣ်ဘၣ်. မ့ၢ်ဒၣ်တၢ်တခါလၢအဆၢထၢၣ်ဒီးတီကရိၣ်မဲဖီလီၤစုဒီး ဆီၣ်ထွဲက့ၤအသုးမုၢ်သံၣ်ဘိအသိၣ်ဒူတၢ်လိၤလီၤ. နဘၣ်တဲအီၤတၢ်ဘျုးတခီ ကဲ ယတဲတထံၣ်, တၢ်ထံၣ်အသုးခိၣ်ကျၢၢ်နဒါ အတၢ်ကမၣ်ခံထံၣ်ထံၣ်ဒီး အီၣ်ကျိၣ်အီၣ်စ့တဝဲ, သုးခိၣ်ကျၢၢ်နဒါအီၣ်ကျိၣ်အီၣ်စ့, ယမ့ၢ်တဲအကဲဟီန့ၣ် ပှၤကထံၣ်ဘၣ်ဖုးယၤလၢယအိၣ်ပိာ်သုးခိၣ်ကျၢၢ်နဒါ မ့ၢ်ဘၣ်, ယၤန့ၣ်ဖဲလဲၣ်တဂၤန့ၣ် ပမ့ၢ်တဲဖုထူစ့ဖိ ပမ့ၢ်တဲဖုဘိၣ်ကၠီၣ်န့ၣ် ပမ့ၢ်တဲဖုနဘီကၠီၣ်န့ၣ် မ့ၢ်တလိၤန့ၣ်ပဘၣ်တဲ လၢယနၢ်ပၢၢ်သလီၤ. ဒီးပက့ၤကွၢ်ကဒါအံၤလၢ အတဲဖုနဒါအီၣ်ကျိၣ်အီၣ်စ့ ဒီးဖုနဒါအီၣ်ကျိၣ်အီၣ်စ့တခါဒီးသုတဲဒီးယုၢ်ဒီး ဒီးမ့မ့ၢ်လၢပှၤ မ့မ့ၢ်ယၤ ပှၤအူကွဲးယဟ့ၣ်ဖုနဒါစ့တကလး က့ၤဟ့ၣ်န့ၢ်ယၤ သိၣ်ဒိဝဲန့ၣ် အမ့ၢ်တက့ၤဟ့ၣ်န့ၢ်ယၤန့ၣ် ယတဲလၢအီၣ်ကျိၣ်အီၣ်စ့ ယကစၢ်ဘၣ်တဲအီၤ တလိၣ်နတဲန့ၢ်ယၤဘၣ် ယဘၣ်တဲ. နာ်က့န့ၣ် ဆၢကတီၢ်ခဲအံၤန့ၣ် ပတဲလံ သုမ့ၢ်တဲလၢသုးခိၣ်ကျၢၢ်နဒါအီၣ်ပှၤကျိၣ်ပှၤစ့ အီၣ်ကျိၣ်အီၣ်စ့အီၣ်ကျဲစ့ လၢန့ၣ်ဂၤန့ၣ် တဲစ့ၢ်ကီး အခီပညီန့ၣ် လၢယဲယတဲလီၤ ပအိၣ်လၢယကပၤတသ့ၣ်ညါတၢ်နီတမံၤဘၣ်. လၢယၤတဂၤယတဲ သုးခိၣ်ကျၢၢ်နဒါအီၣ်ပှၤကျိၣ်ပှၤစ့ဒီး အဃိန့ၣ်ဒီး ပမၤစၢၤတမုာ်ဘၣ် ပှၤလံၣ်တၢ် ပှၤလီတၢ် လၢယတဲကန့ၣ် အိၣ်လၢယကပၤခံဂၤသၢဂၤဘျီဒီး တီခိၣ်တဘၣ် တီခံဘၣ် တရ့ဘၣ်သုးခိၣ်ကျၢၢ်နဒါနီတဘျီက့ၤက့ၤ တီဘၣ်သုးခိၣ်ကျၢၢ်နဒါမ့ၢ်နီမီက့ၤက့ၤ လၢတၢ်ဃၢၤန့ၣ်ဝဲတဲ မ့ၢ် အီၣ်ကျိၣ်အီၣ်စ့အီၣ်ဟုၣ်တၢ် အဝဲဟးတဲကဒီးအသီတဂၤဒီး တၢ်ဂ့ၢ်န့ၣ်အလဲၤသးကန့ၣ် အဃိန့ၣ် ယကဲထီၣ်ပှၤကညီယၤ ယကဲထီၣ်ပှၤကညီန့ၣ် ယကတဲဝဲဒၣ်ဖုကၠီၣ်န့ၣ်အီၣ်ကျိၣ်အီၣ်စ့လီၤ. ယကတဲဖုဘီကၠီၣ်အီၣ်ကျိၣ်အီၣ်စ့လီၤ. ယမ့ၢ်တဲလံန့ၣ် ယအိၣ်လၢအဝဲပှၤတဂၤအိၣ်လၢယကပၤန့ၣ် အတဲဝဲ ဖုကၠီၣ်န့ၣ်အီၣ်ကျိၣ်အီၣ်စ့ ဖုနဒါအီၣ်ကျိၣ်အီၣ်စ့ ဖုဘီကၠီၣ်အီၣ်ကျိၣ်အီၣ်စ့ အအိၣ်လၢယကပၤမ့ၢ်တဲကဒီး ယဲတဂၤဟီဒီး တလဲၤ ယရ့လိာ်သးဒီးပှၤတဂၤမး နာ်က့ဒီး အဝဲတဲတၢ်ယနာ်အီၤဒီး မ့ၢ်ဧါ ဖုကၠီၣ်န့ၣ် ဘျီဒီးယဲန့ၣ် ယတဲပိာ်ဘၣ်က့ၤ ဖုကၠီၣ်န့ၣ်အီၣ်ပှၤကျိၣ်ပှၤစ့ ဖုနဒါအီၣ်ပှၤကျိၣ်ပှၤစ့ ဖုဘီကၠီၣ်အီၣ်ပှၤကျိၣ်ပှၤစ့ ယတဲပိာ်ဘၣ်ခံကန့ၣ်က့ၤ အန့ၣ်န့ၣ် ယဆိကမိၣ်လီၤက့ၤသး နခိၣ်နူာ်မၤတၢ်ကီဧါ. လၢပှၤတဂၤတဲဝဲအဃိန့ၣ် နဘၣ်တဲပိာ်ခံလၢ မ့ၢ်အီၣ်ပှၤတဲဒ်န့ၣ် ပှၤကညီဖိန့ၣ် အါတက့ၢ်ပှၤတဲ တုၤမ့ၢ်နမ့ၢ်လူၤဝဲတၢ်ဂ့ၢ်တၢ်ကျိၤဘျီ နတဲတၢ်ကန့ၣ် အတဲသးနၢ်ဟူပှၤဂၤန့ၣ်တဲ ဘျီလဲၤကလၢ တဲသးနၢ်ဟူလၢနဂၤတဲ ကန့ၣ် ပှၤကညီလုၢ်လၢ်ပအိၣ်မူဘၣ်ဒီးအနံၣ် 40 50 ပသ့ၣ်ညါဂ့ၤလၢာ်ကၠီလီၤ ပှၤကညီန့ၣ် အဃိန့ၣ်ယအဲၣ်ဒိးတဲဒီပုၢ်ဝဲၢ်သ့ၣ် ပှၤမ့ၢ်တဲဖုဘီကၠီၣ်မ့ၢ် ဖုကၠီၣ်န့ၣ်မ့ၢ် ဖုနဒါမ့ၢ်ဂ့ၤ မတၤဂ့ၤဂ့ၤ အီၣ်ကျိၣ်အီၣ်စ့န့ၣ် ဆိကမိၣ်လၢယသးပူၤ ယရ့ဘၣ်ဖုနဒါဘျီဘျီဧါ, ယပိာ်လီၤဘၣ်ခံဒီးအီၣ်စ့ဧါ, အတၢ်ဟူးတၢ်ဂဲၤယကွၢ်မ့ၢ်အဆၢအဘၣ်ဒီးပပှၤကလုာ်ပှၤကညီတၢ်ဘၣ်သးက့ဧါ, ဆိကမိၣ်ဝံၤဘျီတဲလီၤ. ဒီးနမ့ၢ်ထံၣ်အကီၢ်ထဲလၢပှၤဝဲအီၣ်စဲးဃဲး, ပှၤစဲးမၤစဲးဃဲး နတၢ်ခိၣ်တဲအိၣ်ဒိၣ်မးလၢနဘၣ်ထီၣ်လၢရူလၢထီၣ်လၢခီၣ်, အဝဲနမ့ၢ်ထီၣ်ကန့ၣ်အရှဲဒိၣ်, မ့မ့ၢ်လၢနထီၣ်လၢရူဘၣ် နထီၣ်လၢခီၣ်ဘၣ် နတဲထးခိၣ်ဒီးနတဲအီၤကန့ၣ်န့ၣ် တၢ်ကမၣ်ဒိၣ်ဒ်သိးသိးနမၤသံဘၣ်ညီလီၤ. တုၤမ့ၢ်ပှၤမ့ၢ်ထီၣ်နၤလၢခီၣ်န့ၣ် နစ့ဒီးလၢာ် ပှၤလၢအထီၣ်တဂၤစ့လၢာ် ပှၤထီၣ်ခီၣ်တဂၤန့ၣ် ပှၤတၢၢ်နၤဂၤဒီးအစ့ဒီးကဘၣ်လၢာ်, ဒီးနဲနာ်က့န့ၣ် အိၣ်လိၤလိၤလၢနပိာ်ဘၣ်ခံ နတဲပိာ်ဘၣ်ခံအဃိန့ၣ် နထီၣ်ခီၣ်နစ့ကဘၣ်လၢာ်, စ့ကဘၣ်လၢာ်ခံဖးလၢာ် ပှၤလၢအမ့ၢ်အအိၣ်ဒၣ်လဲာ် အိၣ်လီယဲၢ်န့ၣ်, အဃိန့ၣ် ပပှၤကညီဖိသ့ၣ်မၤလိသ့အါထီၣ်သး, ပမ့ၢ်ဒီတံၤဒီသဝီ ပကမၤလိသ့အါထီၣ်သး, နတၢ်သ့တၢ်ဘၣ်န့ၣ်ဟ့ၣ်ယၤတနီၤ ယဲယတၢ်သ့ဘၣ်ဟ့ၣ်နၤ ပပာ်ဖှိၣ်မၤကီၢ်, မ်သုတနၢ်ဟူလၢပှၤတဲအဃိဒီး ပတဲပိာ်ပှၤခံက့ၤဒီး တဂ့ၤဘၣ်. အန့ၣ်ပှၤတဲကျွဲကူယံာ်ပာ် ဒီးဝဲပှၤကျီၢ်ပနၢ်ခီထံလီၤပာ်ဃုာ်ဒီးထံ, အဃိန့ၣ် ခံထံၣ်လံလီၤ. ခီပညီတၢ်တဲဝဲဒၣ်သုးခိၣ်ကျၢၢ်နဒါအီၣ်ကျိၣ်အီၣ်စ့န့ၣ် မ်ဒီပုၢ်ဝဲၢ်သ့ၣ် ပကပတုာ်တကိး တမံၤလၢပတၢ်တဲတကိးလၢအမ့ၢ်ဝဲဒၣ် ပှၤတဂၤအီၣ်ကျိၣ်အီၣ်စ့လီၤ ပှၤတဂၤကျိၣ်အီၣ်စ့လီၤန့ၣ် မ့တမ့ၢ်လၢယဟ့ၣ်ဘၣ်န့ၣ် မ်ယသုတတဲထီၣ်လၢယထးခိၣ်တဂ့ၤ. ပှၤလၢအဟ့ၣ်တၢ်သ့ၣ်တဖၣ်မး အတတဲတၢ်နီတမံၤဘၣ်န့ၣ်, ယဲယတဟ့ၣ်နီတဘၣ်ဘၣ်ဒီး ယဘၣ်တဲန့ၣ်, ယမ့ၢ်ပှၤဂ့ၤဧါ, မ့တမ့ၢ်ကီး ယမ့ၢ်ပှၤတဂ့ၤဘၣ်, မ့တမ့ၢ်ယမ့ၢ်ပှၤလၢအတၢ်ဆိကမိၣ်ဖုၣ်တခီဧါန့ၣ်, ဆိကမိၣ်လီၤက့ၤသးတထံၣ် ဒီးအဂၤတထံၣ်ဒီး ခံထံၣ်ဝံၤလံ သၢထံၣ်လီၤ. ယထံၣ်န့ၣ် ယထံၣ်န့ၣ် လီၢ်ခၢၣ်သးပှၤဘၣ်မူဘၣ်ဒါ ပှၤလၢအကွၢ်နၢၤဒါတမုာ်န့ၣ် အတၢ်ဂ့ၢ်မိၢ်ပှၢ်သၢထံၣ်, လီၢ်ခံတထံၣ်ဟီန့ၣ် mafia တၢ်ဖံးတၢ်မၤ, လၢပှၤလၢအမၤသကိးဒီးသုးမီၤစိရိၤအီၣ်ခိၣ်ဖးလာ် ဆှၢလဲၤဃုက့ၤဃုာ်န့ၣ် သုးခိၣ်ကျၢၢ်နၢၤဒါဒီး အခ့ဖိပှၤဖိလၢ KNDO လၢအပူၤကွံာ်န့ၣ် ကွၢ်တမုာ်ဘၣ် တၢ်ဂၤတဘၣ်ဘၣ် ဒီးခံထံၣ်တထံၣ်န့ၣ် ယသံကွၢ်လၢ ယတဲသကိးဖုနၢၤဒါဘၣ်မနုၤအဃိလၢနကဘၣ်ဆၢထၢၣ်ဒီးခးသုးမီၤစိရိၤ တဲဝဲဒၣ် အဝဲန့ၣ် ဖုနၢၤဒါန့ၣ် အကွၢ်ဖုဘီကၠီၣ်, ဖုဘီကၠီၣ်တၢ်ကလုၢ်ဘလီၤန့ၣ် ဖုနၢၤဒါယါလီၤ. အဒ်န့ၣ် ပကွၢ်လၢသုးက့ယဲၢ်တပၤန့ၣ် ထုးထီၣ်လံာ်အသီ 10 န့ၣ် ဖးပူၤပယီၤကဘၣ်ထီၣ်ခဲလၢာ်, သုးက့တၢထုးထီၣ်ခဲလၢာ်, အဃိန့ၣ်ဒီးလၢ KNDO လၢသုးခိၣ်ကျၢၢ်နၢၤဒါပၢတဖုန့ၣ်န့ၣ် ထုးထီၣ်စ့ၢ်ကီးတၢ်ကလုၢ်လၢသုးမီၤစိရိၤန့ၣ် လ့ၤတက့ၤတဘၣ်ဟဲတ့ကျဲတဘၣ်ဟဲတ့တိၤဘၣ်, အဝဲသ့ၣ်ထုးထီၣ်ပၢမးဒီးတၢ်ပၢဒီး ဘၣ်ဆၣ်န့ၣ်န့ၣ် ပှၤသ့ၣ်တဖၣ်န့ၣ် တဒိကနၣ်ဘၣ် ဟဲထီၣ်ဒီးကါ ဟဲထီၣ်ဒီးဒိ ဟဲမၤဒီးဒိ ဟးဃုန့ၢ်ပှၤတၢ်လီၢ်တၢ်ကျဲ, အဃိန့ၣ်ဒီးပှၤလဲၤတဲအီၤတလါဒီးတနံၤခံလါန့ၣ် လၢခံဘျီတၢ်ကဲထီၣ်သးလၢတၢ် 20 ဘျဲၣ်, ဒီးတၢ်ကဲထီၣ် 20 ဘျဲၣ်လီၤန့ၣ် ယဆိကမိၣ်န့ၣ် အဝဲဒၣ်မ့ၢ်ဒၣ်ဒုၣ်ဒါလီၤ. အိၣ်ဒီးလၢ်ဒီး အိၣ်ဒီးလီၢ်ဒီးလၢ်ဒီးဆၣ်ဒီးဖီဒီးဒိဒီးမၤဘလူညါကံမၤဘျိလၢကၠီဆွ့လီၤ. အဃိန့ၣ်န့ၣ်လံ ပပှၤမၤန့ၢ်လံတၢ်ပီးတၢ်လီတမီၢ်န့ၢ်လံမးန့ၣ် ပဘၣ်တအိၣ်ဃူအီၤဘၣ်ဒီး ပတဲလၢအမၤကမၣ်တၢ် မၤကမၣ်ဝဲဒၣ် Geneva Convention ဒီး ယနၢ်တပၢၢ်ဘၣ်. တၢ်တခါန့ၣ် နဘၣ်လဲၤတဲလၢနဖါတံၢ်မ့ၢ်အီၤလဲၣ် ဟဲခးသံပပှၤကလုာ်တ့ၢ်လီၤဒီးမ့ၣ်ပိၢ်ကျၢၤမး အတဘၣ်ဒိဧါ. KNU ထုးထီၣ်မၤလံာ်လၢ air zone ကဘီယူၤန့ၣ် တဘၣ်ဟဲခးလီၤဖဲန့ၣ်ဘၣ် တဘၣ်ဟဲဖဲန့ၣ်ဘၣ် တဲဝံၤလီၤ. တဲဝဲဝံၤ 15 မံးနံး တၢ်ဒိးမူတဲ 15 မံးနံး ကဘီယူၤဟဲခးတၢ်လီၤ. လီၤပှံၤလီၤပှီၤကၠီ, အဘျီန့ၣ်လဲၤတဲသး Geneva Convention တဲတန့ၢ်မးန့ၣ်. အဃိန့ၣ် ပှၤမၤသံပသံနပှၤကလုာ်လၢအကလးအကလီၢ်တကးဒံးဘၣ်န့ၣ် နပှၤကလုာ်ဘၣ်စံးလၢပှၤထံပှၤကီၢ်လၢအကလီၢ်တဖၣ်ကလီၢ်, အန့ၣ်မးန့ၣ် နတထံၣ်ဒံးလၢနမဲာ်ချံဘၣ်န့ၣ်, နထံၣ်လီၤဒီးတၢ် 20 ဂၤန့ၣ်, 20 ဂၤန့ၣ် ယဆိကမိၣ်တဘၣ်. အဃိန့ၣ် ယထံၣ်တၢ်ဂ့ၢ်မိၢ်ပှၢ်န့ၣ် ပှၤဟ့ၣ်ဝဲဒၣ်သုးခိၣ်ကျၢၢ်နၢၤဒါတၢ်ဂ့ၢ်န့ၣ်သၢထံၣ်လီၤ. တၢ ဖိလံၤလၢမၤသကိးလၢကီၢ်ချၢသ့ၣ်တဖၣ်, ခံ ပှၤတရားစွဲလၢအပှၤပာ်ဒ့ၣ်ပာ်ကမၣ်လၢအကျိၣ်စ့ ပာ်ဒ့ၣ်ပာ်ကျိၣ်စ့တယါယခိၣ်နူာ်ယတပာ်တနီၤ ဘၣ်မနုၤလဲၣ်န့ၣ် အဝဲန့ၣ်ပှၤကိးဂၤဒဲးလၢအမၤလၢပှၤကလုာ်အဂီၢ်န့ၣ် နဆိကမိၣ်ဒီး သုးခိၣ်ကျၢၢ်နၢၤဒါကွီၢ်ထွဲပှၤကညီ 1000 2000 ပှၤ 1000 အီၤဒီးတနံၤလၢာ်ဆံးလဲၣ်, ပှၤတဂၤဖီၣ်ကျိတခိၣ်ဆံးလဲၣ် အပှ့ၤ. အဃိန့ၣ်တၢ်သ့ၣ်တဖၣ်အံၤန့ၣ် တၢ်လၢာ်ဘူၣ်လၢာ်စ့တကျါန့ၣ် က့ငဲကငၤရၣ်မးလၢာ်ရၣ်ဘၣ်. နမုၢ်ကျိၤဝဲၤကွာ်တအိၣ်ဒ်သိး mafia gang ဘၣ် နမၤတပ့ၢ်ဘၣ်. အဃိန့ၣ် တၢ်လၢာ်ဘူၣ်လၢာ်စ့အိၣ် ဒီးအဂၤတခါဒီးလၢတၢ် 20 ဘျဲၣ်ဂၤန့ၣ်, မ့ၢ်လၢတၢ် 20 ဘျဲၣ်ဂၤဒီး ယတပာ်လၢယခိၣ်နူာ် မ့ၢ်ဘၣ်ဂ့ၢ်လၢအဝဲသ့ၣ်ဟဲမၤသံပပှၤကလုာ်ဒီး ပဂ့ၢ်ပပှၤကလုာ်ဒီး အကွၢ်လၢထံလၢသိညါ, အမၤသံပပှၤကလုာ်န့ၣ် 99%, ပပှၤကလုာ်ထီဒါက့ၤန့ၣ်အိၣ်ဒီး 1% လီၤ. နသ့လီၤ. အဃိန့ၣ် တၢ်ဂ့ၢ်မိၢ်ပှၢ်န့ၣ် ယအဲၣ်ဒိးတဲပှဲၤန့ၣ်လီၤ. ခံ ဘျီအဂၤတထံၣ်န့ၣ် ယအဲၣ်ဒိးပာ်ဖျါထီၣ်ကဒါဝဲဒၣ် အဝဲန့ၣ် ပ KNU တၢ်လဲၤကျဲက့ၤတၢ်လီၤပျံၤဒိၣ်မး, တၢ်လီၤပျံၤဒိၣ်မးလၢ မုၢ်တနံၤပကကဲထီၣ် mafia, ပဘၣ်ကဲထီၣ်ပှၤလၢအမၤထီဒါတၢ်မၤတၢထီၣ်တၢလီၤတၢ်လၢဟီၣ်ခိၣ်, တၢ်မူၤတၢ်ဘှီးယါမံၤယါမးဒီးပပာ်လၢပှၤကျါ, casino, casino သ့ၣ်မ့ၢ်တၢ်ဆါမုၢ်ဆါမၢၤကျါန့ၣ်န့ၣ် ပကတဲလၢတၢ်နၢ်ပၢၢ်အီၤသ့ဒံး ထံဂၤကီၢ်ဂၤန့ၣ်န့ၣ် casino အိၣ်, ထံဂၤကီၢ်ဂၤန့ၣ် တၢ်ဆါမုၢ်ဆါမၢၤအိၣ်, အန့ၣ်ပတၢ်မနၢ်ပၢၢ်အီၤသ့ဒံး, ဒီးတၢ်လံၣ်အီၣ်ပှၤကျိၣ်စ့ scammer တၢ်နၢ်ပၢၢ်တသ့ဘၣ်. တၢ်လၢတၢ်ခွဲးလိာ်တသ့ဘၣ်န့ၣ်ခံခါ, တၢ တၢ်မူၤတၢ်ဘှီး မူးယစ်ဆေးဝါး gang, တၢ်မူၤတၢ်ဘှီးလ့ၤတက့ၢ်, တၢ်ပျၢ်တၢ်ကမၣ်တသ့ဘၣ်လၢဟီၣ်ခိၣ်မဲာ်ဖံးဖိ ဘိၣ်ဆံသူၣ်မ့ၢ်တဲန့ၣ် ဖျၢၣ်န့ၣ် အဖီၣ်န့ၣ်ဖျၢၣ် 40 ဒီးပျၢ်လီၤက့ၤ, ပှၤလၢအဟ့ၣ်တၢ်သ့ၣ်ညါနၢ်ပၢၢ်လၢအီယါမါတဂ့ၤ အီသံဒီးအီပံၤတဂ့ၤ, ပှၤလၢအဟ့ၣ်တၢ်သ့ၣ်ညါနၢ်ပၢၢ်ကျါန့ၣ် ကဆိကမိၣ်ယၤ, ပတဲလံဒီး အီတၢ်မူၤတၢ်ဘှီးတဂ့ၤဒီး ပဟးရၤလီၤတၢ်ကစီၣ်ဒီး ပဟးတူၢ်လိာ်တၢ်, လၢန့ၣ်အဖါဆူသုးဒီး မ့ၢ်ထံၣ်ကဒီးဖျၢၣ် 40 တလိၣ်ဖီၣ် မ့ၢ်ထီၣ်ဖီၣ်ပျၢ်သနာ်ထီၣ် တၢ်န့ၣ်နကမၤဒ်လဲၣ်. အဃိန့ၣ် တၢ်မူၤတၢ်ဘှီး တၢ်ပျၢ်တၢ်ကမၣ်တသ့ဘၣ်. တၢ်တၢ်ကျိၣ်တၢ်စ့လၢအတဖိးမံဒီးသဲစးလၢ scammer တၢ်ဟးလံၣ်အီၣ်ဝဲကျိၣ်စ့, တၢ်ပျၢ်တၢ်ကမၣ်တသ့ဘၣ်. တၢ်ကျါန့ၣ် အဆၢကတီၢ်ဘၣ်ဘၣ်ထီၣ်ခိၣ်ယိခဲလၢာ်. အဃိန့ၣ် ပ KNU မ်ကပူၤဖျဲးတၢ်တခါန့ၣ် ပဘၣ်ဃ့ဘါထုကဖၣ်. အမ့ၢ်တပူၤဖျဲးဘၣ်န့ၣ် ပှၤစှၤဂၤတကျါန့ၣ်န့ၣ် အတၢ်ခဲအံၤန့ၣ် အတီခိၣ်ရိၣ်မဲပှၤတဒူၣ်အံၤ တီခိၣ်ရိၣ်မဲ KNDO တီခိၣ်ရိၣ်မဲ KNLA တီခိၣ်ရိၣ်မဲဝဲဒၣ် ကညီဒီကလုာ်စၢဖှိၣ်ကရၢ အဝဲတၢ်တဒူၣ်န့ၣ်လီၤ. အမ့ၢ်ဟးဂီၤနီၤ လၢတၢ်မ့ၢ်ဟံးန့ၢ်အဂ့ၢ်ဝီန့ၣ် အိၣ်နၢ်ပှၤ automatic ပဟးဂီၤကၠီပျး ကၠီပျး, ကၠီပျၢ်မၤတဘၣ်လၢၤဘၣ်. အဃိန့ၣ် ဃ့ဘါထုကဖၣ်သကိးလၢကပူၤဖျဲးတၢ်ဂ့ၢ်တၢ်အံၤ မ့ၢ်တပူၤဖျဲးဒီး ဘၣ်သ့ၣ်သ့ၣ်ပှၤလၢအပူၤဖျဲးကအိၣ်တ့ၢ် KTLA တဖုလီၤ. အဲၣ်ဒိးတဲကန့ၣ်လီၤ. အဃိန့ၣ် တၢ်လၢယအဲၣ်ဒိးတဲဟီန့ၣ်ခဲအံၤန့ၣ် ယကဖးလံာ်တခါ, လံာ်ဟဲပၢၢ်ထီၣ်တခါန့ၣ်, လံာ်ဟဲပၢၢ်ထီၣ်တခါန့ၣ် ယကဖးကွၢ်ထံ အဝဲန့ၣ်လၢညါခီန့ၣ် ဘၣ်သ့ၣ်သ့ၣ်ပှၤဖးဘၣ်တနီၤ ဒီးတဖးဘၣ်တနီၤ. အဃိန့ၣ် လံာ်ခဲအံၤန့ၣ် ထံဖိကီၢ်ဖိသ့ၣ်ဧၢ, တၢ်အိၣ်သးတခါဒီး ပပှၤကလုာ်ဒီး ပဆိကမိၣ်ကဂ့ၤထီၣ်ဂ့ၤထီၣ်ဒီး ဂ့ၤ, လဲၤလၢကိၢ်ချၢဘျီ တီတဘၣ်လၢၤလံ. ကဲ ယကဖးသးဝဲနီၤ, ယသ့ၣ်ညါလၢပှၤကူၣ်ဘၣ်ကူၣ်သ့ ပှၤနၢ်ပၢၢ်ထံရူၢ်ကီၢ်သဲးထီန့ၢ်ယၤ လဲၤန့ၢ်ယၤကျါဒီး ဖိမုၣ်ဖိခွါလၢကျၢန့ၢ်ယၤကျါဒီး သုကဖးဘၣ်လံ. အဃိန့ၣ် ခဲအံၤန့ၣ် ပကဖးဝဲလံာ်တခါ အကွဲးဒ်လဲၣ် တဲဝဲ KNU ကရင်အမျိုးသားအစည်းအရုံး ဗဟိုဌာနချုပ် ကော့သူလ့ၤ လီၤတံၢ်လီၤတခါ www.knuhq.org headquarter နီၤ organization နီၤ ထောက်ခံချက် တဲဝဲန့ၣ် တၢ်ဂ့ၢ်ကီနီၤ ရက်စွဲ ဘျီန့ၣ် အကြောင်းအရာ တၢ်ဂ့ၢ်တၢ်ကျိၤန့ၣ် ဌာနပိုင် ကုမ္ပဏီ ဖြစ်ကြောင်း ထောက်ခံစာ တဲဝဲ ပှၤလၢအဘၣ်ထွဲဒီး ပှၤဝဲအံၤန့ၣ် မ့ၢ်ဝဲဒၣ် ထောက်ခံ company တခါန့ၣ် မ့ၢ်အတၢ်လီၤန့ၣ် လံာ်ကီနီၤ. အထက်ပါ အကြောင်းအရာကိစ္စနှင့် ပတ်သက်၍ KNU ကရင်အမျိုးသားအစည်းအရုံး ကာကွယ်ရေးဌာန ဗဟိုပိုင်း မူလအီအလင်း ကုမ္ပဏီ လီမီတက် မူလအီ အလင်း Co. Ltd ကုမ္ပဏီ မှတ်ပုံတင်အမှတ် 1209503 98 သည် အဖွဲ့အစည်းပိုင် ကုမ္ပဏီဖြစ်ပြီး မန်နေဂျာ ဒါရိုက်တာ ဦးစောဝင်းကျော် အဝဲမံၤလၢ မန်နေဂျာ ဒါရိုက်တာ ဦးစောဝင်းကျော် မှတ်ပုံတင်အမှတ် 10 မျဉ်းစောင်း ဗလန 9 ဘီးလင်းမြို့နယ် မ့ၢ်နီၤ, ဗလန ဒ်ကဘၣ်မ့ၢ် ဘီးလင်းမြို့နယ် လီၤ. 168963 အား တည်ဆောက်ရေးလုပ်ငန်းများနှင့် ပတ်သက်သော လုပ်ငန်းများကို ဆောင်ရွက်နိုင်ရန် ခွင့်ပြုထောက်ခံအပ်ပါသည်နီၤ. အကွဲးလီၤဖဲန့ၣ် ပဒိၣ်စီၤ Roger Khin ဌာနမှူး ကာကွယ်ရေးဦးစီးချုပ် KNU ကရင်အမျိုးသားအစည်းအရုံးနီၤ. အဝဲန့ၣ် တၢ်ဝဲအံၤန့ၣ် တဲလၢနလဲၤဆ့ၣ်နီၤ အံၤလၢနီၤ 12, 11, 2019, 12 သီ 11 လါ 2019 နတဲလၢနဖးဘၣ်လီၤ KNU တတိၤလီၤ အဃိလဲၤဆ့ၣ်နီၤဒ်ဒီး တၢ်တဘ့ၣ်အံၤဟီဒ်ဒီး KNU နတဲတဘၣ်ထွဲဘၣ်ဒီး အဘၣ်ထွဲလၢကျဲကလဲၣ်န့ၣ် ဖျါထီၣ်ဖဲတဘ့ၣ်လံ. ကဲ ပကလဲၤအီၤတဘ့ၣ်ဒီး မ့ၢ်ကတဘ့ၣ်န့ၣ် ကွဲးလၢဒီး Roger Khin အတဘ့ၣ်ဟီန့ၣ် ကူလံာ်ကူလၢ်ဒီး ဒုးကယၤတဘၣ်လီၤ. တဲလၢဒ်ကမ့ၢ်ပယီၤတၢ်မၤနီၤ လူဝင်မှုကြီးကြပ်ရေးနှင့် ပြည်သူ့အင်အားဝန်ကြီးဌာန မြဝတီခရိုင် မြဝတီမြို့ အမှတ် 102 လ 102 မျဉ်းစောင်း လ 6 လ မျဉ်းစောင်း 935 လဝက ရက်စွဲ 2022 စက်တင်ဘာလ 5 ရက် September 2022 ဒီးန့ၣ် သို့ တာဝန်ခံအရာရှိ KNU ဆက်ဆံရေးရုံး ဒ်အကွဲးလံာ်လၢ KNU ဆက်ဆံရေးရုံးနီၤ မြဝတီမြို့ အကြောင်းအရာ ထိုင်းနိုင်ငံ မစ္စတာ ခါစံ အီကၣ်ဘူ ထိုင်း ID နီၤ မှတ်ပုံတင်နီၣ်ဂံၢ်တခါန့ၣ်န့ၣ် ပတ်သက်၍ စီစဉ်တင်ပြခြင်းကိစ္စ ယဆိကမိၣ်ယတထုးအဝဲညါကျိာ်လၢၤဘၣ် ပဖးယါန့ၣ်နၢ်ပၢၢ်လီၤနီၤ ရည်ညွှန်းချက် 1 လူဝင်မှုကြီးကြပ်ရေးဦးစီးဌာန နေပြည်တော် 2/9/2022 ရက်စွဲပါ အမှတ် 102 မျဉ်းစောင်း ခ 4 မျဉ်းစောင်း 2428 ကွဲးစးကွဲးပိတ်နီၤ နထရ နခရ နကလၢနၢ်ပၢၢ်ဝဲ နှင့် ကရင်ပြည်နယ်ဦးစီးမှူးရုံး၏ 2 သီ 9 လ 2022 ရက်စွဲပါ အစာမှ လံာ်နီၣ်ဂံၢ် 102 တကၠွၤခးလွံၢ် ကွ့စၢကွ့ပ့ 2713 နခရ နထရ မၤနထရလၢလဘီန့ၣ် ခဲ ကွဲးလီၤဟံၣ်န့ၣ် ထဲန့ၣ်ငါ ထဲန့ၣ်ငါ ကီၢ်ကၠီၣ်တဲၣ် တဂၤအံၤမံၤလၢ Mister Kasi Khambu Thai ID မၤပိာ်တ့ၢ်နီၣ်ဂံၢ်တခါန့ၣ် ဘျီန့ၣ် ထဲန့ၣ်ငါ တွေ ပြန်ပေးဆွဲခံရပြီးနောက် ဝ့ ထဲန့ၣ်ငါ တွေ ပြန်ပေးဆွဲခံရပြီးနောက် မြန်မာနိုင်ငံ မြဝတီဒေသတွင် KNU မှ ထိန်းသိမ်းထားပါကြောင်းနှင့် အသက်အန္တရာယ် ခြိမ်းခြောက်မှုနှင့် ပြန်လွှတ်ပေးရန် ငွေကြေးတောင်းခံမှုလည်း ရင်ဆိုင်နေရပြီး အွန်လိုင်းလောင်းကစားလုပ်ငန်းတွေ စေခိုင်းခံနေသဖြင့် ထိုင်းနိုင်ငံသို့ ပြန်နိုင်ရေး ကူညီဆောင်ရွက်ပေးနိုင်ပါရန် ရန်ကုန်မြို့ရှိ ထိုင်းနိုင်ငံသံရုံးမှ မေတ္တာရပ်ခံလာမှုနှင့်ပတ်သက်၍ စစ်ဆေးပြီး ပြန်လည်တင်ပြရန် လူဝင်မှုကြီးကြပ်ရေးဦးစီးဌာနမှ ရည်ညွှန်း တစ် ပါစာဖြင့်၎င်း၊ ပြန်လည်ဦးစီးမှုရုံးမှ ရည်ညွှန်း နှစ် ပါစာဖြင့်၎င်း အကြောင်းကြားလာပါသည်နှင့် သို့ဖြစ်ပါ၍ အဆိုပါ ထိုင်းနိုင်ငံသား Mister Saki Ongkhabun Thai ID မၤပိာ်တ့ၢ်နီၣ်ဂံၢ်တခါန့ၣ် ထိုင်းနိုင်ငံသို့ ပြန်နိုင်ရေး ကူညီဆောင်ရွက်ပေးနိုင်ရန် ညှိနှိုင်းအကြောင်းကြားပါသည်. ပှၤကွဲးလၢ KNU တဲလၢ KNU ကဃာ်ဝဲဒၣ် တခါယၤလၢကီၢ်ကၠီၣ်တဲၣ်ဖိမုၣ်ဂၤန့ၣ်လီၤ လၢလီၤတၢ်ကစီၣ်ဒီဒူၣ်န့ၣ် တဲဝဲဒၣ်တၢ်ဃ့အီၣ်ကျိၣ်ဃ့အီၣ်စ့ပာ်ဃုာ်န့ၣ်လီၤ. ခ့ ဦးစီးဌာနမှူး ရဲဇင်လ ဒုတိယညွှန်ကြားရေးမှူး အခီပညီ ရဲဇင်လန့ၣ် ကွဲးလံာ်ဆူ KNU အဝဲန့ၣ် ဆက်ဆံရေးရုံးနီၤ လၢတၢ်ဆဲးကျိးဝဲၤဒၢးတဲဝဲဒၣ်လၢ ယိၤအသးမးမ့ၢ်နီၤ ယိၤ embassy ယိၤ မီၤသီဝဲၤဒၢးန့ၣ် ကွဲးဒၣ်လံာ်ဆူပယီၤဒီး တဲဝဲဒၣ်လၢတၢ်ကဘၣ်ပျၢ်က့ၤတၢ်ဂ့ၤမ့ၢ်နီၤ ဃ့ဘၣ်တၢ်ဖီၣ်ဃာ်လၢ KNU ဝဲၤဒၢးဒ်လဲၣ်ဒ်လဲၣ် တၢ်ဃ့အီၣ်ကျိၣ်ဃ့အီၣ်စ့ အဃိန့ၣ် ပယီၤကွဲးလီၤလံာ်ဆူ KNU အဝဲၤဒၢးနီၤ မင်းတုံပြည်နယ်ဦးစီးမှူး လူဝင်မှုကြီးကြပ်ရေးနှင့် ပြည်သူ့အင်အားဝန်ကြီးဌာန ကရင်ပြည်နယ်ရုံးလက်ခံ တၢ်တကျါ ပတမံမီၢ်န့ၣ် အနီတဘျီအိၣ်ဟဲဖျိးလၢဟ့ၣ် ယၤတဘၣ်လၢၤဘၣ်. ပထၢခိၣ်နၢ်ဒ် ပဘၣ်လၢယီၢ်ထီၣ်ဒ် ဝဲနၤ ပဘၣ်ယီၢ်ထီၣ် မ့ၢ်ဘၣ်လၢ ဒ့ထီၣ်ဒံးဒ် ပဘၣ်ဒ့ပီၣ်ထီၣ်ဒံးလီၤ ဘျီဒ်မၤဘၣ်လၢၤဘၣ်. လၢတဘ့ၣ်ကဒီး သိ ရက်စွဲ 25 နေ့ 28 သီ 2 လ 2023 ဗိုလ်မှူးကြီးနေမင်းလွင် ဗဟိုစစ်ဌာနချုပ် အကြောင်းအရာ စစ်ရာထူးတိုးမြှင့်ခန့်ထားခြင်း ဝဲဟ့ၣ်ဒိၣ်ဒီးမူဒါနၤဧၢ, အထက်အကြောင်းအရာပါကိစ္စနှင့်ပတ်သက်၍ ပြန်လည် ပြန်ထမ်းဝင်အရာရှိအမှတ် 2023 ဗိုလ်မှူးကြီးနေမင်းလွင်အား KNU ကရင်အမျိုးသားအစည်းအရုံး ဗဟို၏ ပေးအပ်မည့် အထူးတာဝန်များကို တာဝန်ယူထမ်းဆောင်နိုင်ခွင့်ရရှိရန်အတွက် 22 2023 အသီ 22 လ 2023 ရက်နေ့မှစ၍ ဗိုလ်မှူးချုပ်အဆင့်သို့ ရာထူးတိုးမြှင့်ခန့်အပ်ထားကြောင်း အကြောင်းကြားသိပါသည်. ပှၤ အလၢလၢပှၤတဂၤန့ၣ် ပှၤတဂၤန့ၣ် ပှၤဟ့ၣ်မူဒါဒိၣ်နီၤ, နေမင်းလွင် မံၤလၢပယီၤကျိာ်ဒီး ပှၤဟ့ၣ်ဒီးမူဒါဒိၣ်ဒီး ပှၤကညီနာ်ဝဲသ့ၣ်မ့ၢ်ဧါ, လၢအပူၤကွံာ်န့ၣ် ဗိုလ်မှူးကြီး ခဲအံၤဘျီန့ၣ် ဗိုလ်မှူးချုပ် ဗိုလ်မှူးကြီး ကဲဗိုလ်မှူးချုပ် ဝ့ၢ် ယၤဒူဒ် ပှၤလၢအဟ့ၣ်ယၤဒူအမတၤလဲၣ် တဲကွဲးလီၤဖဲ ဗိုလ်ချုပ်ကြီး စစ်ဦးစီးချုပ် စောကျော်နီ ပှၤလၢအဟ့ၣ်ဒီးမူဒါန့ၣ် မ့ၢ်ဝဲဒၣ် ဗိုလ်ချုပ်နီလီၤ. အဝဲန့ၣ်ကဘၣ်မ့ၢ်ပှၤလၢ ဗိုလ်ချုပ်နီအပျဲၢ်ဖိဆၢလီၤ. ဒိးမင်းထွန်း ဥက္ကဋ္ဌ KNU ဒုဥက္ကဋ္ဌ အတွင်းရေးမှူး ကာကွယ်ရေးဌာန ဒုတိယစစ်ဦးစီးချုပ် စစ်ရေးချုပ် စစ်ဦးစီးမှူး ပထမတန်း ရုံးလိုက်ခါ ကဲ ဖါတံၢ်ဘိယီၤန့ၣ် နမၤတၢ်တခါဒ်တဘျုးခါလံဧါ, ဖဲန့ၣ်တခါခဲ ဟးဟ့ၣ်ထီၣ်ဒီးပှၤမူပှၤဒါ, ဒီးမ့ၢ်ထံဖိကီၢ်ဖိအဲၣ်ဒီး ကဒဲကဒဲအဲၣ်သ့ၣ်ညါတီၤန့ၢ်ဝဲလၢဒူလဲၤလိာ်ထံးလၢဘျီတဝံၤ ကဲလံတဘျီန့ၣ် 2022 ခုနှစ် February လါ 17 ရက် နီၤ နေရာ မထောလေးကျေးရွာ မြဝတီမြို့နယ် မြဝတီခရိုင် ကရင်ပြည်နယ် ဤစာချုပ်သည် နှစ်ဦးနှစ်ဖက်သဘောတူစာချုပ်ဖြစ်သည်နီၤ. တဲဝဲလံာ်ခဲအံၤန့ၣ်မ့ၢ်ဝဲဒၣ် ပှၤခံဖုလၢာ်တဘၣ်သးမ့ၢ်နီၤ, လၢစုကၠူၤဒီးစုထွဲတဘၣ်သး, ပှၤခံဖုလၢာ်တဘၣ်သး ပထမဖက် မြေငှားပေးသူသည် မူလအိမ်အလင်းကုမ္ပဏီ မ့ၢ်တဲ KNU အဖွဲ့အစည်းပိုင်ကုမ္ပဏီ KNU အဖွဲ့အစည်း KNU အဖွဲ့အစည်းပိုင်ကုမ္ပဏီနီၤ. KNU ဘၣ်ဃးဒီး KNU အီၤတခါအံၤ မ့ၢ်တဲတဘၣ်ဃးတဘၣ်ဃးဘၣ် ပလုၢ်ကတိၤနၢ်ကၠိတၢ်အံၤ ဘၣ်ဃး ခီဖျိန့ၣ် မဲဆီး မဲတီး မဲထိးတလ့ကျေးရွာ မြဝတီမြို့နယ် မြဝတီခရိုင် ကရင်ပြည်နယ် မြန်မာနိုင်ငံ တစ် စောဝင်းကျော် မူလအိမ်အလင်းကုမ္ပဏီ မန်နေဂျာ ဒါရိုက်တာ KNU အဖွဲ့အစည်းပိုင်ကုမ္ပဏီ နှစ် စောကျော်သူ မူလအိမ်အလင်းကုမ္ပဏီ ဒါရိုက်တာ KNU အဖွဲ့အစည်းပိုင်ကုမ္ပဏီ ဤပုဂ္ဂိုလ်များသည် KNU အဖွဲ့အစည်းပိုင်ကုမ္ပဏီတွင် တာဝန်ရှိသူများဖြစ်သည်နီၤ. ဒ်သိးလီၤ ဒုတိယဖက် မြေငှားယူသူ Mr. နိုင်ချမ်းမူ စဝါ တၢ်ခါကဘၣ်မ့ၢ်ယိၤလၢ် ပှၤဟဲငါဟီၣ်ခိၣ်မ့ၢ်နီၤ. ဘျီန့ၣ် အသက် 56 နှစ် အသးနံၣ်န့ၣ် 56 နံၣ်, နံပါတ်န့ၣ် 99153 မဲဆီးဝေလ အဆင့် 2 အိမ်ရာလမ်း 8/1 မဲဆီးမြို့နယ် တာ့ခရိုင် ထိုင်းနိုင်ငံ မ့ၢ်မ့ၢ်န့ၣ် အမံၤတခါအံၤလီၤ. တခါဃီမးကမံၤထီၣ်ဘျီ တာဝန်ရှိသူကိုယ်စားလှယ် မြေငှားယူသူဖြစ်သည် အဝဲလဲၤငါဟီၣ်ခိၣ်န့ၣ်နီၤ. စည်းကမ်းသတ်မှတ်ချက် တဝဲဒၣ် အဝဲန့ၣ်ဘၣ်ဃး ဟီၣ်ခိၣ်ကပံာ်တၢ်ငါ တၢ်သိၣ်တၢ်သီ ပထမ မူလအိမ်အလင်းကုမ္ပဏီသည် KNU ဗဟိုဘဏ်ရေးကော်မတီလက်အောက်ခံကုမ္ပဏီဖြစ်သည်. ထိုကုမ္ပဏီသည် မြန်မာနိုင်ငံ၏ တရားဝင်ကုမ္ပဏီဖြစ်ပြီး တရားဝင်လီၤ. ကရင်ပြည်နယ်ဒေသ၏ စီးပွားရေးနှင့် ဖွံ့ဖြိုးရေး ပြည်သူများဘဝရပ်တည်နိုင်ရေး တာဝန်ရှိကုမ္ပဏီဖြစ်သည်. နမ့ၢ်တဲကတမုာ်လဲၣ်, ဝဲဝဲဟီ ထံဖိကီၢ်ဖိကိးဂၤမုၢ်မုၢ်ခုၣ်ခုၣ်ဒီး ဆၢထၢၣ်ကဖံးအီၣ်မၤအီၣ်ကသ့အဂီၢ်န့ၣ် OK ဘျီဒီး ယကဖးလီၤ ယတရှဲလၢၤဘၣ်, ဆိကမိၣ်သု ပှၤဒိကနၣ်တၢ်ဖိ ခိၣ်နၢ်သရၣ်သမါခဲလၢာ်လီၤဒီးသု တခါန့ၣ်နီၤ, ဒုတိယဖက် ဘျီန့ၣ် ထိုပုဂ္ဂိုလ်သည် ထိုင်းနိုင်ငံသားဖြစ်သည်. အမ့ၢ်ပှၤယိၤကီၢ်ဖိ ကရင်ပြည်နယ် မဲထော်သလေးကျေးရွာတွင် တရားဝင်သောမြေကို ငှားခြင်းသောပုဂ္ဂိုလ်ဖြစ်သည်. ငှားခြင်းသောပုဂ္ဂိုလ်ဖြစ်သည်. ဟိုတယ်များ, ဟိုတယ်များ, အပန်းဖြေစခန်းများ, အနားယူကျန်းမာရေးနေရာများ, ကောက်ပဲသီးနှံများကုမ္ပဏီကို ရောင်းရေးများ, စက်မှုလက်မှုလုပ်ငန်းများကို လုပ်လိုသောသူဖြစ်သည်. ငှားရမ်းလိုသော မြေနေရာ ခန့်မှန်းခြေ 100 ခန့်ရှိပါသည်. မြောက်ဘက်၌ ဧရာဝတီ, မြဝတီ အနောက်ဘက်၌ တောင်တန်းများ ရှေ့ဘက်သို့ ထိုင်းနိုင်ငံဖြစ်သည်. စာချုပ်နှင့်တကွ မြေပုံရှိပါသည်. ဘျီန့ၣ် နီၣ်ဂံၢ် 4 န့ၣ် ပုဒ်မ 1/2 1/2-3 အတိုင်း မြေငှားစာအုပ်လက်မှတ်ရေးထိုးသည့်နေ့မှစ၍ အချက်အလက်များအတိုင်း အနည်းဆုံး အနှစ် 30 တမ့ၢ်ဘၣ်ခွါဧၢ, အနံၣ် 30 ညါအီၤ ဟီၣ်ခိၣ်ဝဲ သ့ၣ်အထွဲဆုံးဖြတ်ခဲ့သည်. အဝဲန့ၣ် KNU မၤန့ၢ်အလံာ်တၢ်လီၢ်လီၢ်န့ၣ် အနံၣ် 30 နီၤ, ဤမြေပေါ်မှာ ဆောက်လုပ်သော တိုက်များ၊ လမ်းများ၊ အခြေခံအဆောက်အအုံများကို မြေငှားစာအုပ် မြေငှားစာချုပ် ကုန်ဆုံးသောအခါ မြေငှားပေးသူကို အပြီးအပိုင် ပေးအပ်သွားမည်ဖြစ်ပါသည်. အငါဟီၣ်ခိၣ်ခဲအံၤန့ၣ် အနံၣ် 30 မ့ၢ်ပှဲၤဘျီန့ၣ် ကဘၣ်ဟ့ၣ်က့ၤဟီၣ်ခိၣ်ကစၢ်နီၤ ခဲလၢာ်ခဲဆ့လီၤ. အဝဲန့ၣ်ယဲၢ်, ဤစာချုပ်လက်မှတ်ရေးထိုးသောနေ့မှစ၍ အခြေခံအိမ်ယာများ၊ လုပ်ငန်းများနှင့်ဆိုင်သော အဆောက်အဦးများကို စတင်နိုင်ရန်အတွက် တစ်နှစ်အတွင်း အပြီးဖြစ်မြောက်အောင် ဆောင်ရွက်မည်ဟု ဝန်ခံကတိပြုပါသည်. ဒီးအဃိန့ၣ် ချံရၣ် မြေငှားရသူ, မြေငှားယူသူသည် တည်ဆောက်ရေးကာလ တစ်နှစ်အတွင်း မြေငှားရခ၊ လုံခြုံရေးခကို မယူရန် တောင်းဆိုပါသည်. အိၣ်, တဘၣ်လၢၤဘၣ် တၢ်အိၣ်သးတခါန့ၣ် ဃုသ့ဝဲသ့ၣ်, ဃုထၢခိၣ်နၢ်ဒီး ဃုသကိးလၢအဂ့ၤလီၤ. မြေငှား ဒ့ဖးဒီးဒ့သးလီၤဘှံးလီၤနီၤ. မြေပြင်ငှားသူဘက် မြေငှားရခနှင့် လုံခြုံရေးခကို နှစ် 30 ၏ နောက်ဆုံးနှစ်တွင် ငှားရသူဘဏ်သို့ ပြန်လည်ပေးအပ်ရမည်ဖြစ်သည်. ပေးထားသောဘဏ်ငွေ တစ်သန်း, 10 သန်းနီၤ. အဟ့ၣ်လီၤဃာ်ဝဲဖဲန့ၣ် စ့ယိၤအကကွဲၢ် 10 နီၤ, 10 သန်းဘတ်သည် ထိုစီမံကိန်းများ ကုန်ခါနီးနှစ်၌ အငှားခံသူမှ အငှားချထားသူအား ပြန်လည်ပေးအပ်ပါမည်. ဒီးစှၤဘၣ်အီၤ စ့ကျါလဲၤပလဲၤ, မြေငှားရခ လုံခြုံရေး သတ်မှတ်ထားသောသူများ မူများ, ငှားရသူသည် ဤစာချုပ်ရေးထိုးထားသည့်နေ့၌ ဘတ်ငွေ 10 သန်း ဆပ်ပေးရမည်. အကကွဲၢ် 10 မ့ၢ်တကဲဘၣ်. ကဲ, နီၣ်ဂံၢ်ခံ, တၢ, အကာအကွယ်မြေငှား, အကာအကွယ်မြေငှား, တစ်နှစ်ကာလ, 90 ရာ ထောင်သောင်း, 10 ရာ ထိုလ, တစ်နှစ်ကာလ, တနံၣ်န့ၣ် 3500, ပှၤငါဟီၣ်ခိၣ်န့ၣ် တနံၣ် 3500, နီၣ်ဂံၢ်သၢ, မြေငှားခ 3500 သတ်မှတ်ထားသောနှုန်းအတွက် စပေါ်ငွေ 5 သန်းပေး၍ ဤစာချုပ်ချုပ်သည့်နေ့မှ 6 လပြည့်တိုင် သတ်မှတ်ထားသောမြေငှားရ 10 ရာ ထိုလလီၤကွဲၤ, 17,500 ဘတ် စ့ယိၤ ပုံမှန်ပေးချေပါမည်ဟု ကတိပြု, 17,500 န့ၣ် ကဟ့ၣ်ဝဲကိးလါဒဲးမးနီၤ. ကျပ်ငွေ 5 သန်းကို လုံခြုံရေးနှင့် စောင့်ရှောက်ရန် စပေါ်ငွေဖြင့်ပေးပါသည်. တဲဝဲဒၣ် အိၣ်တီၢ် 5900 န့ၣ် မ့ၢ်ကကွဲၢ် 10 တၢ်, အိၣ်တီၢ် 5900 န့ၣ် လၢတၢ်ဘံၣ်တၢ်ဘၢအဂီၢ် တၢ်ကဘှံးကဘၣ်ဖးဆံသူကျါန့ၣ်, ဖးဆံသူဟံးတၢ်ဘံၣ်တၢ်ဘၢဒီး ဖါတံၢ်ရီကၠီၣ်ခ့ၣ်ကျါန့ၣ်လီၤ, ကျဲတံၢ်လၢာ်လၢကျဲလိာ်ကါလၢၤဘၣ်ကၠိ ပှၤအီၣ်စ့န့ၣ်လ့ၣ်ကျါသု, ပှၤအီၣ်စ့ဖျါပြၢကျါမ့ၢ်ဧါ, ပှၤအီၣ်လီၤစ့ ပှၤသုဒိးလီၤ ပှၤညီစ့တဘၣ်ခံဘၣ် သုတဲတဲ ပှၤဝဲလ့ၣ်ခါန့ၣ် ဒီကိၢ်လိာ်ခါအံၤမၤဒ်လဲၣ်. 30 မှာ လုံခြုံရေးနှင့် စောင့်ရှောက်ခလ တစ်လကို 5 သိန်းဘတ် သတ်မှတ်ထားပါသည်. ဒီစာချုပ်ဆိုသောနေ့မှစ၍ တစ်လပြည့်တိုင်း လုံခြုံရေးနှင့် စောင့်ရှောက်ခ 5 သိန်းဘတ်ဖြစ်သည်. ဝ့ၢ် ဖးမုာ်လၢၤဘၣ်တခါအံၤ, ယဒ့ဖးတ့သးဂီၤလီၤတခါအံၤ. အဃိန့ၣ် တံၤဖိသကိးဖိသ့ၣ်နီၤ, သုကစၢ်ဖးက့ၤဖဲလီၤ. သုကစၢ်ဖး အဝဲန့ၣ် KNU တၢ်ဖံးတၢ်မၤလီၤ. မြန်မာဘာသာ, ထိုင်းဘာသာ, တရုတ်ဘာသာ, ဖးသးဖံးခါစဲးဝဲနီၤ. မြေရှင်နှင့် မြေကုမ္ပဏီ တခါဒ် ယတမၤလၢၤဘၣ်, ဒ်ဖးဒ်သးဟးဂီၤရီမးနီၤ, အိၣ်ဒံးဘ့ၣ်ဒံးဧါ. လၢပှၤစဲမံၤလၢ ပှၤစဲမံၤလၢဟီၣ်ခိၣ်တၢ်ဖံးတၢ်မၤတၢ်မုာ်အိၣ်ကျူဝဲကွၢ်တၢ် ဟီၣ်ခိၣ်ဖးလၢ်ဆီတၢ်မီၤရီကီးက့အကလုာ်ကလုာ်န့ၣ်အိၣ်ဖဲ အထဲဖော်ပြပါသည်. စာအုပ်အချက်အလက်များအရ မြေရှင် မြေငှားတို့သည် ကျေလည်အောင်ဖတ်ရှုပြီး အသိသက်သေများနှင့် ရှေ့မှောက်တွင် ကမ္ဘာကတိလက်ခံ လက်မှတ်ရေးထိုးပါသည်. ကဲ ပှၤဆါဟီၣ်ခိၣ် ပှၤပှ့ၤဟီၣ်ခိၣ် ပှၤမၤခးတၢ် ပှၤကွၢ်ထွဲ ပှၤထံၣ်သ့ၣ်ညါထွဲခဲလၢာ် ပာ်လံဘံ ပထမဖဲ မူလအ့ၣ်အလ့ မူလအ့ၣ်အလင်းကုမ္ပဏီ မြေငှားပေးသူ တဲဝဲနီၤ, စီဝ့ကၠီနီၤ, စီဝ့ကၠီ စဲးလီၤမံၤ 17 သီ 12 လါ, 17 သီ 2 လါ 2022, 2020, 20 လီၤ, အိၣ်လၢ 3 နံၣ်လံနီၤ. လၢနီၣ်ဂံၢ်ခံဂၤတဂၤန့ၣ် စီကၠီၤသူ, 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 အ phone နီၣ်ဂံၢ်န့ၣ် 8637, ဝ့ၢ် phone နီၣ်ဂံၢ်မံၤလၢၤဘၣ်တခါ တၢ်မနုၤလဲၣ်, တၢ်မီၢ်ရီကီၢ်ကံရၣ်, အမၤပိာ်တ့ၢ်နီၣ်ဂံၢ်အသ ဒုတိယဖက် မြေငှားယူသူနီၤ, ပှၤလၢအယိၤတဂၤန့ၣ်န့ၣ် အဟဲငါဟီၣ်ခိၣ်ဂၤန့ၣ်အမံၤ, နယ်ခြားမှူး စဝၣ်, ပှၤတဂၤယၤမံၤလၢ နယ်ခြားမှူး စဝၣ်, Trade Asia International Holding Group ဘျီန့ၣ်လၢနီၣ်ဂံၢ်ခံဂၤန့ၣ် တမ့ၢ် ယံကူကွၢ် ဝ့ၢ် တၢ်သရူးအသ ယုံကၠုံကၠ့ ယုံကၠုံကၠ့ အဝဲန့ၣ်ဖါတံၢ်သရူးလီၤယဆိကမိၣ် သရူးဒုတမ့ၢ်ဘၣ် စဲမံၤလၢယိၤဟၣ် အသံသဲးသ့ၣ် ပှၤလၢထံၣ်သ့ၣ်ညါထွဲအီၤန့ၣ် တၢ် ပဒိၣ်ကွဲၤထူဝ့ နမံၤဖျါထီၣ်လံနီၤ. အဖွဲ့ခေါင်းဆောင် တၢ်ကျဲၤဂၤ အဝဲမ့ၢ်အခိၣ်အီၤ, သရၣ်ဧၢ, ဒီပုၢ်ဒီဝဲၢ်သ့ၣ်ဧၢ, မ့ၢ်အခိၣ်အီၤ ပဒိၣ်ကွဲၤထူဝ့ အဖွဲ့ခေါင်းဆောင် KNU ဘၣ်ယ့ကော်မတီ ဗဟို တၢ်ဃိန့ၣ်မံၤပိာ်သးတုၤ Mr. လ့ဖောင်ခါ, လ့ဖောင်ခါ, လ့ဖောင်ခါဒီးသရူးယါ ကွၢ်လၢစဲမံၤသရူးလဲလဲဒံးဧါ, တၢ်ဖါတံၢ်ကွဲၤထူဝ့လဲၤပီဒီးသရူးလီၤဒီး နပဝံၤဝဲန့ၣ် အဝဲကဲဝဲပလီၢ်ဆ့ၣ်နီၤက့ၤအီၤ တၢ်တဂၤအီၤ, အလၢနကွၢ်လၢ KNU ပူၤန့ၣ် ပဒိၣ်ကွဲၤထူဝ့ အဖွဲ့ခေါင်းဆောင် KNU ဘၣ်ယ့ကော်မတီ ဗဟိုနီၤ အဝဲန့ၣ်ကွဲၤထူဝ့, မ့ၢ်လၢသရူးတပၤန့ၣ် လ့ဖောင်ခါ, Mr. လ့ဖောင်ခါ, အဝဲန့ၣ် ကဲစ့ၢ်ကီးအဖွဲ့အခိၣ်, ကဲပှၤခံဂၤတဂၤ ပဒိၣ်စီၤရီကၠၤခ့, တဂၤဃီတဲဝဲသးဖးဘၣ်လီၤ KNU တတိာ်ဘၣ်န့ၣ် အဖွဲ့ဝင်နီၤ ကမံးတံာ် KNU ဘၣ်ယ့ကော်မတီ, ဘျီန့ၣ်ပှၤခံဂၤ ဆၣ်မး ဆၣ်ဆံမ့ သရူးလီၤဒၣ်ဝဲ, ဆၣ်ဆံမ့, အဝဲမ့ၢ်စ့ၢ်ကီးပှၤ အဝဲကမံးတံာ်နီၤ. အဃိန့ၣ် ပှၤလၢတၢ်မၤဟီၣ်ခိၣ် mafia တၢ်အဒိၣ်ကတၢၢ်ခဲအံၤန့ၣ် မ့ၢ်တဲတၢ်ကတိၤလၢအမံၤဖျါထီၣ်ဝဲဒၣ် အိၣ်ဝဲဒၣ်ပဒိၣ်ကွဲၤထူဝ့တဂၤ, ဒီးပဒိၣ်ရီကၠၤခ့တဂၤ. အဃိပှၤခံဂၤမ့ၢ်က့ၤကဲထီၣ်ပ KNU ကီၢ်ခိၣ်အသီတဘျီ ပကမၤယလီၤ. ယဲဒ်ယတတဲလၢၤဘၣ်, ဘျီဒီး တကလးဟးလံ, တကလးဟးလံ, လံ ပဒိၣ်ရီကၠၤခ့ ဌာနမှူး ကာကွယ်ရေးဌာန KNU ကရင်အမျိုးသားအစည်းအရုံး လၢလံ, ဖးဘၣ်စၢၤပှဲၤလီၤနီၤ တံၤဖိသကိးဖိသ့ၣ်နီၤ, တၢ်ခါနဒ့ဖးနဒ့သးလီၤဘှံးလီၤနၤဧၢ, တၢ်ပတဲတဲဒီးပသးလီၤဘှံး ပခိၣ်ပနၢ်ဒီး မၤအီၣ်တၢ်ဒီး ပကဟ့ၣ်ဂံၢ်ဘါအကွဲးဒီး ပကွၢ်ကွၢ်ပသးအဂီၢ်လၢ အဃိန့ၣ်တဲဘၣ်စၢၤပှဲၤလီၤနီၤ. အဃိန့ၣ် တၢ်ဃုထၢထီၣ်အံၤခိၣ်နၢ်သီတဝီအံၤန့ၣ် ခိၣ်နၢ်လၢအဆွံမဲမ့ၢ်ဂ့ၤ, ခိၣ်နၢ်လၢအစံးတၢ်ကတိၤတၢ်လၢ Congress မ့ၢ်ဂ့ၤ, ခိၣ်နၢ်လၢကဃုထၢထီၣ်ခိၣ်နၢ်သီတဘျီမ့ၢ်ဂ့ၤန့ၣ် ပကဃုထၢထီၣ်ခိၣ်နၢ်လၢထံဖိကီၢ်ဖိအဲၣ်ဧါ, မ့တမ့ၢ်အီၤန့ၣ် ပကဃုထၢထီၣ်ခိၣ်နၢ်လၢထံဖိကီၢ်ဖိဆိၣ်ဝဲတလီၢ်ကီၢ်လၢၤဝဲဘၣ်ဧါ. သုမ့ၢ်ဃုထၢထီၣ်ဒီးခိၣ်နၢ်ဒ်အပူၤကွံာ်လၢထံဖိကီၢ်ဖိတလီၢ်ကီၢ်ဘၣ်, ထံဖိကီၢ်ဖိဆိၣ်ဒီး ယဆိၣ်တၢ်ဆိၣ်သ့ၣ်တဖၣ်န့ၣ် ကဆဲးပိာ်ထီၣ်ခံဆူမဲာ်ညါ 4 နံၣ်ပှဲၤပှဲၤဂၤဒီးလီၤ. အဝဲန့ၣ်ယအဲၣ်ဒိးတဲဆိဘၣ်ကဲ, မ့မ့ၢ်လၢ သုမ့ၢ်ဃုထၢထီၣ်အံၤခိၣ်နၢ်လၢ ထံဖိကီၢ်ဖိအဲၣ်ဘၣ်သး, ဒီးခိၣ်နၢ်လၢ အဝဲန့ၣ် ထံဖိကီၢ်ဖိဆီၣ်ထွဲဒီး တၢ်ဆိၣ်တၢ်ထုကလီၤမၢ်ဝဲ, တၢ်အဲၣ်တၢ်ကွံကဖျါထီၣ်ဝဲ, တၢ်ဃူတၢ်ဖိးကဖျါထီၣ်ဝဲ, ဒီးပပှၤကလုာ်တၢ်အီၣ်ကုၢ်အီပှဲၤ ဒီးတၢ်မုာ်တၢ်ခုၣ်ကဖျါထီၣ်ဝဲန့ၣ်လီၤတံၢ်. ဒီးပမ့ၢ်ဃုထၢထီၣ်လီၤဒီး အဝဲန့ၣ် ပကတဲလဲၣ် တၢ်လီၢ်လံၤတကျါန့ၣ်ဒီး မ့ၢ်အိၣ်ဒံးလၢပကျါဒီး ယဆိၣ်တၢ်ဆိၣ်တၢ်ထုကဒီး အတကတၢၢ်ဘၣ် ကပိာ်လီၤခံ. ဒီးသုတဘၣ်ဆိကမိၣ်သုဆံးသုပှၤကလုာ်လၢ ပှၤဒူၣ်န့ၣ် ပ့ၢ်ဘၣ် အိၣ်လၢကီၢ်ချၢမီၢ်တၢ်, ပှၤဒူၣ်ဒ်န့ၣ် ဆိကမိၣ်ဆံးတဂ့ၤ, ပှၤကီၢ်ချၢကျါန့ၣ် အမၤစၢၤသုတၢ်, အအဲၣ်သု, ထုကဖၣ်လၢသုဂီၢ်, အဒီသဒၢသု, အတဆၣ်ဒၣ်ပၠးသုဒ်သိး မ့ၢ်အီၤလဲၣ် ပှၤလၢကီၢ်ချၢဆၣ်ဒၣ်ပၠးကၠီဒီး မ့ၢ်အီၤလဲၣ်ယီၢ်လီၤတၢ်ဂီၤကျးလီၤလၢ ကါကျဲခိၣ်တမၤဒံးသုဒံးဘၣ်, အအဲၣ်သုထဲလဲၣ်သုဘၣ်နၢ်ပၢၢ်, မုၢ်တနံၤအမ့ၢ်ဖျ့ထီၣ်ဝဲဒၣ် ဆ့မိၣ်သူဆ့ဖးဂီၤလၢအအိၣ်လၢ KNU အပူၤဒီး ဘၣ်တၢ်ဟးကျးလီၤလၢ ပၣ်လံၣ်မၢ်ကပၤလၢကျဲကပၤဒီးတၢ်ဆၣ်ဒၣ်ပၠးဒီး သုမဲာ်သးကဟးဂီၤ, သုမံကသးဟးဂီၤ, ဒီးကဘၣ်တၢ်သးဆါသုန့ၣ် ကလီၤသး. အဃိန့ၣ် တၢ်ဝဲန့ၣ်န့ၣ် ဝဲပမ့ၢ်ပှၤကညီဖိတဂၤ ပအဲၣ်ပပှၤကလုာ်ဖိပတဲလီၤ, ပတဲဆါမဲာ်ပသး, ပခီၣ်ဆါမဲာ်ပသး, ခီဖျိသးလၢပအဲၣ်ပပှၤကလုာ် ပလီၢ်ကီၢ်ပပှၤကလုာ်န့ၣ် အိၣ်ဒီးထံဒီးကီၢ်, အိၣ်ဒီးတၢ်ဃူတၢ်ဖိး, ပတလီၢ်ကီၢ်အိၣ်လွံၢ်ဖုယဲၢ်ဖုဘၣ် ပလီၢ်ကီၢ်အိၣ်တဖုလီၤ. အဃိန့ၣ်လၢ KNU အတၢ်ဃုထၢတဘျီ ပဆၢမုၢ်လၢ်လၢ KTLA မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, အဝဲန့ၣ် DKBA မ့ၢ်ဂ့ၤ, PC မ့ၢ်ဂ့ၤ, ကနုာ်လီၤသကိးလၢတၢ်ဃုထၢလၢတၢ်ဃုထၢဒီး ခိၣ်နၢ်လၢအသီမၤသကိးဝံၤဘျီန့ၣ် ဟဲက့ၤဖိးခဲလၢာ် PC ဧါ, KNLA ဧါ, KNLA န့ၣ် ဟဲက့ၤထီၣ်ဘျီန့ၣ် သူၣ်ထီၣ်ဂ့ၤမံၤတဖျၢၣ်လီၤ. မ့မ့ၢ်လၢသုးန့ၣ် ကမ့ၢ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်, မ့မ့ၢ်ကီၢ်သူလ့ၤန့ၣ် ပကီၢ်သူလ့ၤပဒိၣ်န့ၣ် အဝံၤဖဲန့ၣ်လီၤ. ဝံၤဘျီဒီးပှၤလၢတီခိၣ်ရိၣ်မဲဒီး မ့မ့ၢ်န DKBA ဒီးတီခိၣ်ရိၣ်မဲဟီ, မ့မ့ၢ်န PC ဒီးတီခိၣ်ရိၣ်မဲဟီ, မ့မ့ၢ် KTLA ဒီးတီခိၣ်ရိၣ်မဲဟီ, မ့မ့ၢ် KNU ဒီးတီဟီဘၣ်နီတဘျီဘၣ်. ကွၢ်လၢကတီဝဲတဖုတဖု, မ်မၤလီၤတံၢ်က့ၤမံၤလၢအကဘၣ်အိၣ်တဖျၢၣ်ဒီးကီၢ်လၢအမံၤကဘၣ်အိၣ်တဖျၢၣ်န့ၣ် ဘၣ်လီၤ. ဘျီဒီးပဝဲပှၤကညီဖိလၢကီၢ်ချၢသ့ၣ်တဖၣ်န့ၣ် ပဝဲကန့ၣ်ဟဲဘျီဟဲလၢကီၢ်သူလ့ၤ နပဒိၣ်အမံၤ ပဒိၣ်အမံၤလၢ government န့ၣ် ကီၢ်သူလ့ၤ government, နသုမး, ကီၢ်သူလ့ၤ army, ပကတိၤတၢ်သၢဖျၢၣ်လွံၢ်ဖျၢၣ်န့ၣ် အရှဲလီၤ. ခဲအံၤန့ၣ် ပှၤမ့ၢ်သံကွၢ်ဘၣ် နသုမံၤလီၤ, ယသု DKBA လၢအပိာ်လီၢ်ခံလီၤ, နသုမံၤ ယဲယသုမံၤ KTLA, နဲမး နသု ယဲယသုမံၤ KNLA, ယဲယသု KNDO, ယဲယသု BGF, နပဝံၤနကိးမံၤယဲလီၤ. ကိးမံၤကိးလၢဘၢမးန့ၣ်, ကိးပယီၤန့ၣ်, ပယီၤကိးဒီး နလဲၤအိၣ်လၢပှၤကီၢ် နလဲၤထီဒါပယီၤ, အဃိန့ၣ် တဂီၤဒုးယကတဲဘၣ်စဲးပှဲၤလီၤ တံၤဖိသကိးဖိသ့ၣ်, ပသ့တလၢာ်ပဘၣ်တကၠီဘၣ်, တၢ်လၢပထံၣ်ဒီးပပာ်ဖျါလီၤ, တၢ်လၢပလီၢ်ကီၢ်ပခိၣ်ပနၢ်လၢအဂ့ၤဒီးပတဲစဲးလီၤ, ပတလီၢ်ကီၢ်ပခိၣ်ပနၢ်ဟးဂီၤဘၣ်, လီၢ်ကီၢ်ပခိၣ်ပနၢ်လၢအဂ့ၤဒီးပတဲစဲးလီၤ, တဲဝဲန့ၣ်န့ၣ် မ့ၢ်တန့ၢ်အိၣ်လၢကစၢ်စုပူၤလီၤ, ပှၤကိာ်ပူၤမၤတန့ၢ်လၢၤဘၣ်. တၢ်ဘျုး.